Hi everyone. Hello ကိးဂၤဒဲးလီၤ. Today we will be looking at a passage where Jesus has a conflict with the Jewish leaders. တဟါညါအံၤနီၤ ပကွၢ်ဝဲဒၣ်လံာ်စီဆှံအဆၢလၢကစၢ်ယ့ၣ်ၡူးခရံာ်အိၣ်ဝဲဒၣ်ဒီးအတၢ်သဘံၣ်သဘုၣ်ဒီးပှၤယူဒၤဖိအခိၣ်နၢ်သ့ၣ်တဖၣ်. The conflict arises because Jesus' disciples do not follow certain Jewish traditions. တၢ်သဘံၣ်သဘုၣ်အိၣ်ထီၣ်ဝဲဒၣ်မ့ၢ်လၢကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ် တပိာ်ထွဲဝဲဒၣ်ပှၤယူဒၤဖိအတၢ်လုၢ်တၢ်လၢ်တနီၤနီၤန့ၣ်ဘၣ်. What do you think Jesus will say about Jewish traditions? နဆိကမိၣ်လၢကစၢ်ယ့ၣ်ၡူးခရံာ်နီၤ ကစံးဘၣ်ဝဲဒၣ်ပှၤယူဒၤဖိသ့ၣ်တဖၣ်လၢ အဝဲသ့ၣ်တဖၣ်တၢ်လုၢ်တၢ်လၢ်သ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်. Would Jesus follow them or not? ကစၢ်ယ့ၣ်ၡူးခရံာ်ကပိာ်ထွဲဝဲအဝဲသ့ၣ်တဖၣ်အတၢ်လုၢ်တၢ်လၢ်အခံန့ၣ်ဧါ, မ့တမ့ၢ်ကတပိာ်ထွဲဝဲအခံဘၣ်လဲၣ်. Let's find out by reading Mark 7, verses 1 through 13. ပကကွၢ်ဝဲဒၣ်တၢ်ဝဲန့ၣ်နီၤ လၢလံာ်မၢ်ကူးအဆၢဒိၣ် 7 အဆၢဖိ 1 တုၤလၢ 13 န့ၣ်လီၤ. ပကဖးဝဲဒၣ်လံာ်မၢ်ကူးအဆၢဒိၣ် 7 အဆၢဖိ 1 တုၤလၢ 13. ဒီးပှၤဖၤရံၤၡဲတဖၣ် ဒီးပှၤကွဲးလံာ်တနီၤနီၤလၢအဟဲလၢယရူၤၡလ့ၣ်န့ၣ် အိၣ်ဖှိၣ်ရိဖှိၣ်လၢအအိၣ်, ဒီးထံၣ်ဘၣ်လၢအပျဲၢ်အဘီၣ်တနီၤနီၤအီၣ်ကိၣ်လၢအစုတကဆှီဘၣ်, ဒ်ပစံးတၢ်အသိး အစုလၢအတသ့ကွံာ်ဘၣ်လီၤ. အဂ့ၢ်ဒ်အံၤ, ပှၤဖၤရံၤၡဲဒီးပှၤယူဒၤဖိခဲလၢာ်န့ၣ် မ့ၢ်အတိၢ်န့ၢ်ပမှံၤပပှၢ်အတၢ်စံၣ်စိၤတဲစိၤ, ဒီးမ့ၢ်တသ့ကွံာ်ဘၣ်အစုလၢအစုခိၣ်ဒီး တအီၣ်ဘၣ်တၢ်ဘၣ်. ဒီးတုၤအဟဲက့ၤလၢဖၠါပူၤန့ၣ် မ့ၢ်တဘျၢဘၣ်အသးဒီး တအီၣ်ဘၣ်တၢ်ဘၣ်. လၢန့ၣ်အမဲာ်ညါအိၣ်ဒံးတၢ်အဂုၤအဂၤအါမံၤ လၢအဒိးန့ၢ်ဝဲဒ်သိးအကတိၢ်န့ၣ်လီၤ. ဘျၢလီခီ, ဒီးသလူသ့ၣ်, ဒီးသလူတိၢ်ဘီ, ဒီးစီၢ်နီၤကိၣ်လီၤ. တုၤနုၤတစု ပှၤဖၤရံၤၡဲဒီးပှၤကွဲးလံာ်သ့ၣ်တဖၣ်န့ၣ် သံကွၢ်အီၤ, ဘၣ်မနုၤလၢနပျဲၢ်တလဲၤဘၣ်ဒ်ပမှံၤပပှၢ်တၢ်စံၣ်စိၤတဲစိၤအသိးလဲၣ်, ဒီးအီၣ်တၢ်အီတၢ်ဒီးအစုတသ့ကွံာ်ဘၣ်န့ၣ်လဲၣ်. ဒီးအဝဲဒၣ်စံးဆၢတၢ်ဒီးစံးဘၣ်အီၤ, စီၤယၡါယၤကတိၤတၢ်လၢဝံအကျိာ် လၢပှၤလီတၢ်ဖိသုဝဲသ့ၣ်အဂ့ၢ်အကျိၤဘၣ်မးလီၤ. တၢ်ကွဲးအသးဒ်အံၤ, ပှၤတကလုာ်အံၤ ယူးယီၣ်ယၤလၢအပျုၢ်, မ့မ့ၢ်အသးန့ၣ်ယံၤဝဲဒီးယၤလီၤ. မ့ၢ်လၢအဝဲသ့ၣ်သိၣ်လိတၢ်လၢပှၤကညီအတၢ်မၤလိာ် လၢတၢ်သိၣ်တၢ်သီအလီၢ်ဒီး ဘူၣ်ထီၣ်ဘါထီၣ်ယၤကလီကလီလီၤ. သုပာ်ကွံာ်ယွၤအတၢ်သိၣ်တၢ်သီ, ဒီးသုတိၢ်န့ၢ်ပှၤကညီအတၢ်စံၣ်စိၤတဲစိၤလီၤ. ဒီးစံးဘၣ်အီၤ, ဒ်သိးသုကတိၢ်န့ၢ်သုတၢ်စံၣ်စိၤတဲစိၤဒီးသုမၤယွၤအတၢ်သိၣ်တၢ်သီလၢတၢ်ကလီကလီဘၣ်မးလဲၣ်. အဂ့ၢ်ဒ်အံၤ, စီၤမိၤၡ့စံးဝဲဒၣ်, ယူးယီၣ်နမိၢ်ဒီးနပၢ်တက့ၢ်. ဒီးအမိၢ်မ့ၢ်ဂ့ၤ, အပၢ်မ့ၢ်ဂ့ၤ, ပှၤလၢအကတိၤအၢအီၤန့ၣ် မ်အသံသပှၢ်ကတၢၢ်တက့ၢ်. မ့မ့ၢ်သုဝဲသ့ၣ်အံၤ သုစံး, ပှၤကညီမ့ၢ်စံးဘၣ်အမိၢ်အပၢ်, ဖဲဒၣ်တၢ်လၢနဂ့ၤန့ၢ်ဘၣ်လၢယၤတမံၤမံၤအံၤ, မ်အကကဲလၢ ကီၢ်ဘၣ်, korban, ဒ်ပစံးတၢ်အသိးတၢ်မၤဘူၣ်တဖၣ်န့ၣ်တက့ၢ်. ဒီးသုတဒုးမၤစၢၤလၢၤဘၣ်အီၤလၢအမိၢ်အပၢ်ဘၣ်. အန့ၣ်ဒီးသုမၤဟးဂီၤယွၤအကလုၢ်ကထါလၢသုတၢ်စံၣ်စိၤတဲစိၤ လၢသုစံၣ်ဃဲၤက့ၤန့ၣ်လီၤ. ဒီးတၢ်ဂုၤတၢ်ဂၤဒ်န့ၣ်အသိး သုမၤအါမံၤလီၤ. The title of tonight's lesson is Tradition First or Christ First? တဟါညါအံၤ ပတၢ်မၤလိအခိၣ်တီမ့ၢ်ဝဲနီၤ, တၢ်လုၢ်တၢ်လၢ်လၢနီၣ်ဂံၢ်တၢဧါ, မ့တမ့ၢ်န့ၣ် ခရံာ်လၢနီၣ်ဂံၢ်တၢန့ၣ်ဧါ. In our text, we read that a group of leaders of the Jews came to Jesus. လၢပလံာ်စီဆှံအပူၤ ပဖးဘၣ်ဝဲဒၣ် ပှၤယူဒၤဖိအခိၣ်အနၢ်တဖုနီၤ, အဝဲသ့ၣ်တဖၣ်ဟဲဝဲဒၣ်လၢကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. They were looking for some reason to accuse Jesus of doing something wrong. အဝဲသ့ၣ်တဖၣ်ဟဲဝဲဒၣ်ဒ်သိးကကွၢ်ဃုဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ ကပဲာ်အၢပဲာ်သီဝဲဒၣ်ကစၢ်ယ့ၣ်ၡူးခရံာ်လၢအမၤတၢ်တမံၤမံၤလၢအကမၣ်မး. Soon they find something wrong. တယံာ်ဘၣ်န့ၣ် အဝဲသ့ၣ်တဖၣ်ထံၣ်န့ၢ်ဝဲဒၣ်တၢ်လၢအကမၣ်တမံၤန့ၣ်လီၤ. Jesus' disciples were eating without washing their hands first. ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်နီၤ, အဝဲသ့ၣ်တဖၣ်အီၣ်တၢ်နီၤ, အဝဲသ့ၣ်တဖၣ်န့ၣ်တသ့ဝဲဒၣ်စုဘၣ်. Now they had finally found something that proved that Jesus was not the Christ. ခဲအံၤန့ၣ်နီၤ, အဝဲသ့ၣ်တဖၣ်န့ၣ် လၢခံကတၢၢ်န့ၣ် ထံၣ်န့ၢ်ဝဲဒၣ်တၢ်တမံၤလၢအပာ်ဖျါထီၣ်ဝဲဒၣ်လၢယ့ၣ်ၡူးန့ၣ်တမ့ၢ်ဝဲဒၣ်ခရံာ်ဘၣ်န့ၣ်လီၤ. His disciples broke the tradition of the elders. အပျဲၢ်အဘီၣ်သ့ၣ်တဖၣ်န့ၣ်နီၤ, မၤဟးဂီၤကွံာ်ဝဲဒၣ် ပှၤသူၣ်က့သးပှၢ်သ့ၣ်တဖၣ်အတၢ်လုၢ်တၢ်လၢ်န့ၣ်လီၤ. Why was it a problem that Jesus' disciples did not wash their hands? ဘၣ်မနုၤလၢ ဒုးအိၣ်ထီၣ်ဝဲဒၣ်တၢ်ကီတၢ်ခဲလၢကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တသ့ဝဲအစုဘၣ်န့ၣ်လဲၣ်. Many of us have the habit of washing our hands before we eat. ပဝဲဒၣ်အါဂၤနီၤ ပအိၣ်ဝဲဒၣ်ဒီးပလုၢ်ပလၢ်လၢ ပသ့ဝဲဒၣ်ပစုနီၤ တချုးဒ်လၢပအီၣ်တၢ်ဘၣ်န့ၣ်. We do this so that dirt on our hands will not go into our mouths. ပမၤတၢ်ဝဲနီၤ ဒ်သိးလၢနီၤ ဟီၣ်ခိၣ်ကမူၣ်လၢအအိၣ်ဝဲဒၣ်လၢပစုလိၤန့ၣ်နီၤ သုတလဲၤနုာ်လၢပကိာ်ပူၤတဂ့ၤ. If it goes into our mouths, it will go into our stomachs. ဟီၣ်ခိၣ်ကမူၣ်မ့ၢ်လဲၤဝဲနုာ်လၢပကိာ်ပူၤန့ၣ်နီၤ လဲၤဝဲနုာ်ဝဲဒၣ်လၢပဟၢဖၢပူၤ. If it goes into our stomach, we could become sick. အဝဲမ့ၢ်လဲၤနုာ်ဝဲဒၣ်လၢပဟၢဖၢပူၤဘျီန့ၣ်နီၤ ပဆိးက့ဝဲဒၣ်သ့. But that is not what the Jewish rabbis were concerned about. ဘၣ်ဆၣ်ဒီးတၢ်ဝဲန့ၣ်နီၤ တမ့ၢ်ဝဲဒၣ်လၢပှၤယူဒၤဖိအသရၣ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်ဘၣ်ယိၣ်ဝဲန့ၣ်ဘၣ်. They were following an old tradition that had been handed down to the people by the rabbis who lived hundreds of years earlier. အဝဲသ့ၣ်တဖၣ်န့ၣ်နီၤ ပိာ်ထွဲဝဲဒၣ်နီၤ တၢ်လုၢ်တၢ်လၢ်နီၤ လၢပျၢၤသ့ၣ်တဖၣ်နီၤ လၢဘၣ်တၢ်ဟ့ၣ်လီၤဝဲဒၣ်လၢပှၤဂီၢ်မုၢ်န့ၣ်နီၤ လၢပှၤယူဒၤဖိအသရၣ်သိၣ်လိတၢ်သ့ၣ်တဖၣ်နီၤ လၢအဝဲသ့ၣ်တဖၣ်အိၣ်ဝဲဒၣ်နီၤ လၢအနံၣ်လၢအကယၤ လၢအပူၤကွံာ်န့ၣ် လၢအကယၤတဖၣ်အပူၤမး. So the book of Leviticus commands that everyone who serves in the temple must wash himself before serving in the temple. လၢလံာ်သၢမိၤၡ့န့ၣ်နီၤ အဝဲဒၣ်ဟ့ၣ်ဝဲဒၣ်တၢ်မၤလိာ်လၢပှၤတဂၤလၢ်လၢ်လၢအမၤတၢ်လၢတၢ်လုၢ်ဟံၣ်အပူၤန့ၣ်နီၤ အဝဲသ့ၣ်တဖၣ်ကဘၣ်သ့စီကွံာ်အသးနီၤ တချုးဒံးလၢအဝဲသ့ၣ်တဖၣ်လဲၤမၤတၢ်နီၤ တၢ်မၤလၢတၢ်လုၢ်ဟံၣ်န့ၣ်လီၤ. This was to remind the priests and the Levites of the filthiness of their sin. တၢ်ဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤဝဲဒၣ် ပှၤလုၢ်တၢ်သ့ၣ်တဖၣ် ဒီးပှၤလ့ဝံဖိသ့ၣ်တဖၣ်လၢ အဝဲသ့ၣ်တဖၣ်တၢ်ဒဲးဘးအတၢ်ဘၣ်အၢဘၣ်သီအဃံးအမူးန့ၣ်လီၤ. The rabbis took this further. ပှၤသရၣ်သမါသ့ၣ်တဖၣ်အံၤနီၤ အဝဲသ့ၣ်တဖၣ်န့ၣ်န့ၣ် ဟံးန့ၢ်ဝဲဒၣ်တၢ်ဂ့ၢ်အံၤန့ၣ်နီၤ လၢအအါတက့ၢ်ကဒီး. They taught all the people to wash themselves. ဝံၤဘျီန့ၣ် အဝဲဒၣ်သိၣ်လိဝဲဒၣ်နီၤ ပှၤကိးဂၤဒဲးန့ၣ်နီၤ ကဘၣ်သ့စီကွံာ်ဝဲဒၣ်အသး. The people had to be as clean as the priests in the temple. ပှၤဂီၢ်မုၢ်နီၤ အဝဲသ့ၣ်တဖၣ်ကဘၣ်ကဆှီဝဲဒၣ်ဒ်သိးလၢ ပှၤလုၢ်တၢ်သ့ၣ်တဖၣ်လၢအမၤတၢ်လၢတၢ်လုၢ်ဟံၣ်အပူၤမး. Not only that, တမ့ၢ်ထဲန့ၣ်ဧိၤဘၣ်. They also had to wash pots and pans. အဝဲသ့ၣ်တဖၣ်နီၤ ဘၣ်သ့စီကွံာ်ဝဲစ့ၢ်ကီးဒီး အဝဲအသပၢၤနီၤ ဒီးအဒဲၣ်အအိၣ်မး. When they came in from the marketplace, they also had to wash. အဝဲသ့ၣ်တဖၣ်နီၤ မ့ၢ်ဟဲက့ၤက့ၤဝဲဒၣ်လၢအလဲၤပှ့ၤအီၣ်တၢ်နီၤ လၢကျးပူၤနီၤ အဝဲသ့ၣ်တဖၣ်ကဘၣ်သ့စီကွံာ်စ့ၢ်ကီးအသး. Why did the rabbis teach the people to wash so often? ဘၣ်မနုၤဃိလၢနီၤ သရၣ်သ့ၣ်တဖၣ်အံၤ အဝဲသ့ၣ်တဖၣ်သိၣ်လိဝဲဒၣ်ပှၤဂီၢ်မုၢ်လၢ အဝဲသ့ၣ်တဖၣ်ကဘၣ်သ့စီကွံာ်အသးတလီၢ်လီၢ်န့ၣ်လဲၣ်. Most Jews did not serve in the temple. ပှၤယူဒၤဖိအါတက့ၢ်န့ၣ် အဝဲသ့ၣ်တဖၣ်တမၤတၢ်လၢတၢ်လုၢ်ဟံၣ်အပူၤဘၣ်. Why then was washing important? ဘၣ်မနုၤဃိလၢတၢ်သ့စီဝဲန့ၣ်မ့ၢ်တၢ်လၢအရ့ဒိၣ်လၢအဝဲသ့ၣ်တဖၣ်အဂီၢ်န့ၣ်လဲၣ်. Among the Jews, there arose a way of thinking that was like this. လၢပှၤယူဒၤဖိအကျါန့ၣ်နီၤ တၢ်ဆိကမိၣ်အိၣ်ထီၣ်ဝဲဒၣ်ဒ်အံၤမး. Jews are holy. ပှၤယူဒၤဖိသ့ၣ်တဖၣ်န့ၣ်မ့ၢ်ဝဲဒၣ်ပှၤလၢအစီဆှံ. Gentiles are not holy. ပှၤခီဘီမုၢ်ဖိသ့ၣ်တဖၣ်န့ၣ် တမ့ၢ်ဝဲဒၣ်ပှၤစီဆှံဘၣ်. So if someone comes into contact with just a speck of dust that has been in contact with a Gentile, နီၤ ပှၤတဂၤနီၤ မ့ၢ်ဟဲဝဲဒၣ်နီၤ မ့ၢ်ထိးဘၣ်ဝဲဒၣ် အဝဲဟီၣ်ခိၣ်ကမူၣ်ဖိတကဲးဖိနီၤ လၢအဟဲဒီးမၤဘူၣ်ဘၣ်ဝဲဒၣ် ပှၤခီဘီမုၢ်ဖိတဂၤန့ၣ် ဟဲမၤဘူၣ်ဘၣ်ဝဲဒၣ်ပှၤယူဒၤဖိန့ၣ်, then that person would become unclean. ဒီးပှၤတဂၤန့ၣ်နီၤ ကဲထီၣ်ဝဲဒၣ်ပှၤလၢအတဆှီဘၣ်. That's why it was especially important to wash after coming in from the marketplace. လၢတၢ်န့ၣ်အဃိန့ၣ်နီၤ မ့ၢ်ဝဲဒၣ်တၢ်လီၤလီၤဆီဆီရ့ဒိၣ်ဝဲဒၣ်လၢပှၤကဘၣ်နီၤ သ့စီကွံာ်ပှၤသးနီၤ ဖဲလၢအဝဲသ့ၣ်တဖၣ်ဟဲက့ၤက့ၤဝဲဒၣ်လၢဖၠါပူၤအခါမး. There were unclean Gentiles in the marketplace. မ့ၢ်လၢပှၤတခီဘီမုၢ်ဖိလၢအတကဆှီဘၣ်သ့ၣ်တဖၣ်အိၣ်ဝဲဒၣ်လၢဖၠါပူၤမး. And Jews should always be clean. ဒီးပှၤယူဒၤဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်နီၤ ထီဘိန့ၣ် ကြၢးမ့ၢ်ဝဲဒၣ်ပှၤသ့ၣ်တဖၣ်လၢအကဆှီမး. What is striking is that these traditions became laws to the Jews. တၢ်လၢအလီၤစံးဝံၤစၢ်ဖဲဖဲဟီန့ၣ်နီၤ, ပှၤယူဒၤဖိအလုၢ်အလၢ်ထူသနူသ့ၣ်တဖၣ်အံၤန့ၣ်နီၤ, အဝဲကဲထီၣ်က့ၤဝဲဒၣ်လၢအဝဲသ့ၣ်တဖၣ် အတၢ်သိၣ်တၢ်သီမး. How did this happen? တၢ်ဝဲန့ၣ်နီၤ မၤသးလၢကျဲဒ်လဲၣ်. In past years, the Jews had been unfaithful to God. လၢနံၣ်လၢအပူၤကွံာ်သ့ၣ်တဖၣ်န့ၣ်နီၤ ပှၤယူဒၤဖိသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်တသးတီဒီးကစၢ်ယွၤဘၣ်. They disobeyed God's laws. အဝဲသ့ၣ်တဖၣ်နီၤ တဒိကနၣ်ဝဲဒၣ်ကစၢ်ယွၤအတၢ်သိၣ်တၢ်သီဘၣ်. God sent the Jews into exile in Babylon. နီၢ်န့ၣ်ကစၢ်ယွၤဆှၢကွံာ်ဝဲဒၣ်ပှၤယူဒၤဖိသ့ၣ်တဖၣ်လၢကဘၣ်လဲၤဝဲဒၣ်လၢတခီထံခီကီၢ်လၢဘၤဘူၤလိၣ်န့ၣ်လီၤ. After the exile, လၢအဝဲသ့ၣ်တဖၣ်လဲၤအိၣ်လၢတခီထံတခီကီၢ်ဝံၤလီၢ်ခံန့ၣ် the people realized that if they were unfaithful, God would send them into exile again. ပှၤဂီၢ်မုၢ်န့ၣ် အဝဲသ့ၣ်တဖၣ်သ့ၣ်ညါလီၤအသးလၢအဝဲသ့ၣ်တဖၣ် အသးမ့ၢ်တတီလၢာ်ကဒီးဘၣ်တဘျီန့ၣ်နီၤ ကစၢ်ယွၤကဆှၢအီၤလၢအဝဲသ့ၣ်တဖၣ်ကဘၣ်လဲၤအိၣ်ကဒီးလၢတခီဘီမုၢ်အပူၤအသီတဘျီမး. So there was a strong desire to obey God's law and not go into exile again. လၢတၢ်န့ၣ်အဃိန့ၣ်နီၤ အဝဲသ့ၣ်တဖၣ်အိၣ်ဝဲဒၣ်ဒီးတၢ်မိၣ်န့ၢ်သးလီလၢအဆူၣ် လၢအဒိၣ် လၢအဝဲသ့ၣ်တဖၣ်ကဒိကနၣ်ဝဲဒၣ်ကစၢ်ယွၤအတၢ်သိၣ်တၢ်သီ ဒ်သိးလၢအဝဲသ့ၣ်တဖၣ်သုတလဲၤအိၣ်ဝဲဒၣ်လၢတခီဘီမုၢ်အသီတဘျီလၢၤတဂ့ၤမး. So the leaders taught the people the law. လၢတၢ်န့ၣ်အဃိ ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်သိၣ်လိဝဲဒၣ်ပှၤဂီၢ်မုၢ်လၢကစၢ်ယွၤအတၢ်သိၣ်တၢ်သီန့ၣ်လီၤ. The position of rabbi or teacher became important at this time. ကဲဝဲဒၣ်လၢအဝဲသရၣ်လၢအသိၣ်လိတၢ်သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်ပှၤသ့ၣ်တဖၣ်လၢအအိၣ်ဒီးအလီၢ်အလၤလၢအရ့ဒိၣ် လၢအကဲထီၣ်ဝဲဒၣ်ပှၤသိၣ်လိတၢ်လၢအရ့ဒိၣ်လၢအစိၤဒီးအဆၢကတီၢ်ဖဲန့ၣ်. The rabbis desired to put a fence around the law. သရၣ်သိၣ်လိသီလိတၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်နီၤ ဂၢၢ်တံၢ်ဃာ်ဝဲဒၣ်နီၤ ဂၢၢ်တံၢ်ဃာ်ဝဲဒၣ်ကစၢ်ယွၤအတၢ်သိၣ်တၢ်သီမး. So that the laws of the Old Testament could not be broken. ဒ်သိးလၢနီၤ တၢ်သိၣ်တၢ်သီလၢလံာ်စီဆှံအလီၢ်လံၤအပူၤန့ၣ်နီၤ ဒ်သိးတၢ်သုတမၤဟးဂီၤအီၤမး. So they added many new rules to help people obey the law. လၢတၢ်န့ၣ်အဃိ အဝဲသ့ၣ်တဖၣ်မၤအါထီၣ်ဝဲဒၣ်နီၤ တၢ်ဘျၢအါမးနီၤ ဒ်သိးလၢကမၤစၢၤဝဲဒၣ် ပှၤဂီၢ်မုၢ်လၢကဒိကနၣ်ဝဲဒၣ် တၢ်သိၣ်တၢ်သီန့ၣ်လီၤ. အဂၢၢ်ဃာ်ဝဲဒၣ်ဒ်သိးလၢဂၢၢ်မး. As time went on, two things happened. ဒ်တၢ်ဆၢကတီၢ်လဲၤဝဲဒၣ်အသိးန့ၣ်နီၤ တၢ်မၤအသးခံမံၤန့ၣ်လီၤ. First, the number of rules slowly grew. မ့ၢ်ကဲဝဲဒၣ်လၢတၢ်ဘျၢသ့ၣ်တဖၣ်န့ၣ်နီၤ အနီၣ်ဂံၢ်အါထီၣ်ဝဲဒၣ်ကွ့ၢ်ကွ့ၢ်. Second, after many generations, people forgot where the rules came from. မ့ၢ်တၢ်ခံမံၤတမံၤအံၤန့ၣ်နီၤ လၢပှၤစိၤအါစိၤဝံၤအလီၢ်ခံန့ၣ်နီၤ ပှၤဂီၢ်မုၢ်န့ၣ်နီၤ သးပ့ၤနီၣ်ကွံာ်ဝဲဒၣ်လၢနီၤ တၢ်ဘျၢသ့ၣ်တဖၣ်န့ၣ်ဟဲဝဲဒၣ်လၢဖဲလဲၣ်. Why did they follow rules? ဘၣ်မနုၤလၢအဝဲသ့ၣ်တဖၣ်ပိာ်ထွဲဝဲဒၣ်တၢ်ဘျၢန့ၣ်လဲၣ်. Because mom and dad followed the rules. မ့ၢ်လၢအမိၢ်ဒီးအပၢ်န့ၣ်နီၤ အဝဲသ့ၣ်တဖၣ်ပိာ်ထွဲဝဲဒၣ်တၢ်ဘျၢခံအဃိန့ၣ်. Grandfather and grandmother followed the rules. အဖံအဖုဒီး အဖံအဖုနီၤ သ့ၣ်တဖၣ်န့ၣ်နီၤ ပိာ်ထွဲဝဲဒၣ်တၢ်ဘျၢအဃိန့ၣ်. So did everyone in the community. နီၤ လၢတၢ်န့ၣ်အဃိန့ၣ် ပှၤကိးဂၤဒဲးလၢနီၤ ပှၤတဝၢအပူၤန့ၣ်နီၤ ပိာ်ထွဲဝဲဒၣ်တၢ်ဘျၢသ့ၣ်တဖၣ်ခံ. So what do you do? လၢတၢ်န့ၣ်အဃိန့ၣ် နကမၤဝဲဒၣ်တၢ်မနုၤလဲၣ်. You'd follow the rules too. နကပိာ်ထွဲဝဲဒၣ်တၢ်ဘျၢသ့ၣ်တဖၣ်ခံစ့ၢ်ကီးန့ၣ်လီၤ. The rules would be handed down from one generation to the next. တၢ်ဘျၢသ့ၣ်တဖၣ်န့ၣ်နီၤ ဘၣ်တၢ်ဟ့ၣ်လီၤလၢပှၤတစိၤဝံၤဒီးလၢအသီတစိၤဝံၤအလီၢ်ခံကဒီး. That's what the word tradition means. တၢ်ဝဲန့ၣ်နီၤ တၢ်ကတိၤလၢအမ့ၢ်ဝဲဒၣ် တၢ်လုၢ်တၢ်လၢ်အခီပညီမ့ၢ်ဝဲဒၣ်တၢ်ဝဲန့ၣ်. It means something that is handed down. အခီပညီမ့ၢ်ဝဲဒၣ်တၢ်တမံၤလၢနီၤ ဘၣ်တၢ်ဟ့ၣ်ယုၢ်လီၤက့ၤဝဲဒၣ်မး. After the time of Jesus, လၢကစၢ်ယ့ၣ်ၡူးခရံာ်စိၤဝံၤလီၢ်ခံန့ၣ်, tradition became even more important for the Jews. တၢ်လုၢ်တၢ်လၢ်သ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ်တၢ်လၢအရ့ဒိၣ်ဝဲဒၣ်တက့ၢ်လၢပှၤယူဒၤဖိအဂီၢ်န့ၣ်လီၤ. If you look at modern Jews, မ့ၢ်ကွၢ်ဝဲဒၣ်နီၤ ပှၤယူဒၤဖိလၢစိၤဆၢကတီၢ်ခဲအံၤန့ၣ်, they spend more time studying the teachings of the rabbis than the Old Testament. အဝဲသ့ၣ်တဖၣ်နီၤ သူဝဲဒၣ်တၢ်ဆၢကတီၢ်အါဒိၣ်မးလၢအမၤလိဝဲဒၣ်နီၤ လၢသရၣ်သိၣ်လိတၢ်သ့ၣ်တဖၣ်နီၤ အစံးတၢ်ကတိၤတၢ်အဂ့ၢ်နီၤ အါဒိၣ်န့ၢ်ဒံးဝဲဒၣ်လၢ အဝဲသ့ၣ်တဖၣ်မၤလိဝဲဒၣ်လံာ်စီဆှံအလီၢ်လံၤတကတြူၢ်မး. In 1971, there was a movie made called Fiddler on the Roof. လၢ1971 နံၣ်န့ၣ်နီၤ အဝဲတၢ်ဂီၤမူနီၤ ဘၣ်တၢ်ပျးဝဲဒၣ်တၢ်ဂီၤမူနီၤ လၢအခိၣ်တီမ့ၢ်ဝဲဒၣ်နီၤ လၢပှၤဒ့တယီၢ်နီၤ လၢဒၢးခိၣ်မးတဂၤ. This movie was about a Jewish man named Tevye who lived in Russia 120 years ago. တၢ်ဂီၤမူခွဲးဝဲန့ၣ်နီၤ ဘၣ်ဃးဝဲဒၣ်ဒီးပှၤယူဒၤဖိတဂၤမံၤလၢနီၤ Tevye နီၤ အဝဲအိၣ်ဝဲဒၣ်လၢ Russia နီၤ လၢအနံၣ် 120 အပူၤကွံာ်န့ၣ်မး. This movie was mostly made by Jews. ကဲဝဲဒၣ်တၢ်ဂီၤမူအခွဲးဝဲန့ၣ် ဘၣ်တၢ်မၤအီၤနီၤ ဘၣ်တၢ်ဒိအီၤလၢနီၤ အါတက့ၢ်လၢပှၤယူဒၤဖိ. It shows the Jewish way of thinking. တၢ်ဝဲန့ၣ်ဒုးနဲၣ်ဝဲဒၣ်နီၤ ပှၤယူဒၤဖိအတၢ်ဆိကမိၣ်အကျဲ. I would like to play a short piece from this movie. ယအဲၣ်ဒိးနီၤ ပျးန့ၢ်နၤလၢ အဝဲတၢ်ဂီၤမူဝဲအံၤဖုၣ်ကိာ်ဖိ. My wife will translate what is said afterwards. န့ၣ် ယကတိၤကျိးထံအဝဲဒၣ်နီၤ လၢအဝဲသ့ၣ်တဖၣ်တဲဝဲဒၣ် တၢ်ဖုၣ်ကိာ်ဖိအံၤမး လၢပှၤကညီကျိာ်. A Fiddler on the Roof. Sounds crazy, no? But here, in our little village of Anatevka, you might say every one of us is a fiddler on the roof, trying to scratch out a pleasant, simple tune without breaking his neck. It isn't easy. You may ask, why do we stay up there if it's so dangerous? Well, we stay because Anatevka is our home. And how do we keep our balance? That I can tell you in one word. Tradition! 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 Because of our traditions, we've kept our balance for many, many years. Here in Anatevka, we have traditions for everything. How to sleep, how to eat, how to work, how to wear clothes. For instance, we always keep our heads covered and always wear a little prayer shawl. This shows our constant devotion to God. You may ask, how did this tradition get started? I'll tell you. I don't know. But it's a tradition. And because of our traditions, every one of us knows who he is and what God expects him to do. မ့ၢ်ဝဲဒၣ်နီၤ ပှၤဒ့သယီလၢဒၢးခိၣ်တဂၤနီၤ ကဲဒၣ်နထီၣ်လၢဟီၣ်ခိၣ်ဒၢးခိၣ်န့ၣ်နီၤ ကဲဝဲဒၣ်တပၢၤဘၣ်မး အဃိန့ၣ်န့ၣ် ကဲဝဲဒၣ် နကလီၤတဲာ်န့ၣ်သ့မး အဃိန့ၣ် ပှၤတဂၤယတဲဝဲဒၣ် တၢ်ဂီၤမူတခါယၤခီပညီတ့ၢ်ဧါ အဝဲ ယကတဲလၢပှၤကညီကျိာ်လၢမုၢ်ကၢၢ်ဖုၣ်ကိာ်ဖိအံၤနီၤ ပှၤဒ့သယီလၢဒၢးခိၣ် မ့ၢ်တၢ်လၢ အမ့ၢ်တၢ်ပျုၢ်တၢ်တီၢ်တမ့ၢ်ဧါ. ဘၣ်ဆၣ်ဒီးလၢပသဝီ Anatevka နကစံးလၢပဝဲကိးဂၤဒဲး ပမ့ၢ်ပှၤဒ့တယီလၢဟံၣ်ခိၣ် ကျဲးစၢးဒ့ထီၣ်တၢ်ဒ့လၢအသီၣ်မုၢ် ဒီးအယုၢ်ညီလၢ အတမၤကၢ်အကိာ်ဘိဘၣ်. တမ့ၢ်တၢ်လၢအညီဘၣ်. နကသံကွၢ်ဘၣ်မနုၤလၢနအိၣ်လၢဟံၣ်ခိၣ် လၢအမ့ၢ်တၢ်လီၤဘၣ်ယိၣ်န့ၣ်လဲၣ်. ပအိၣ်ဖဲန့ၣ်မ့ၢ်ဝဲလၢ Anatevka မ့ၢ်ဝဲပဟံၣ်ပဃီ, ဒီးပကဘၣ်အိၣ်လၢတၢ်ဖိးမံလိာ်အသးဒ်လဲၣ်. တၢ်န့ၣ်ယတဲနၤသ့ဝဲလၢတၢ်ကတိၤတထံၣ်, တၢ်ကတိၤတထံၣ်လၢအမ့ၢ်ဝဲဒၣ်တၢ်လုၢ်တၢ်လၢ်, ဝဲတဲဝဲဒၣ်တၢ်လုၢ်တၢ်လၢ်, တၢ်လုၢ်တၢ်လၢ်, တၢ်လုၢ်တၢ်လၢ်, မ့ၢ်လၢ ပတၢ်လုၢ်တၢ်လၢ်ထူသနူတဖၣ်, ဖံးဃာ် ပတၢ်ဖိးမံလိာ်ပသးလၢအါနံၣ်အါလါတဖၣ်အပူၤ, ဖဲအံၤလၢ NFF အခါ ပအိၣ်ဒီးပလုၢ်ပလၢ် ပထူသနူတဖၣ်လၢတၢ်ကိးမံၤဒဲးအဂီၢ်, လၢပကမံဒ်လဲၣ်နီၤ, ပကအီၣ်တၢ်အီၣ်ဒ်လဲၣ်နီၤ, ပကမၤတၢ်ဒ်လဲၣ်, ပကကူကသိးတၢ်ဒ်လဲၣ်, အဒိနီၤ, ပကးဘၢပခိၣ်နီၤ, ပဖျိးဘၢပခိၣ်, ဒီးပကူ ပတၢ်ထုကဖၣ်ခိၣ်ဖၢၣ်ဖိထီဘိ, တၢ်အံၤနီၤ, နဲၣ်ဝဲလၢ တၢ်ဟ့ၣ်လီၤအးလီၤပသးဆူယွၤအအိၣ်တဘိယူၢ်ဃီ, နကသံကွၢ် တၢ်လုၢ်တၢ်လၢ်အံၤစးထီၣ်အသးဒ်လဲၣ်, ယကတဲပၠးနၤ အဝဲတဲဝဲဒၣ်လၢ ယကတဲပၠးနၤနီၤ, ပှၤနမ့ၢ်သံကွၢ်ဝဲဒၣ်တၢ်လုၢ်တၢ်လၢ်အံၤန့ၣ်စးထီၣ်အသးဒ်လဲၣ်နီၤ, အဝဲတဲ ယကတဲပၠးနၤ, ယတသ့ၣ်ညါဘၣ်. ဘၣ်ဆၣ်ဒီးတၢ်အံၤ မ့ၢ်ဝဲလၢတၢ်လုၢ်တၢ်လၢ်တခါ, ဒီးမ့ၢ်လၢပတၢ်လုၢ်တၢ်လၢ်သ့ၣ်တဖၣ်အဃိ, ပဝဲကိးဂၤဒဲးပသ့ၣ်ညါလၢ အမ့ၢ်ဝဲမတၤလဲၣ်, ဒီးကစၢ်ယွၤမုၢ်လၢ် တၢ်မနုၤလၢအဝဲကမၤဝဲန့ၣ်လီၤ. I played this clip because it gives us a sense of how important tradition became to the Jewish people. ယပျးဝဲဒၣ်တၢ်ဂီၤမူဖုၣ်ကိာ်ဖိဝဲအံၤနီၤ, မ့ၢ်လၢနီၤ တၢ်ဝဲန့ၣ်အဟ့ၣ်ဝဲဒၣ်ပှၤနီၤ လၢတၢ်သ့ၣ်ညါလၢ တၢ်လုၢ်တၢ်လၢ်သ့ၣ်တဖၣ်န့ၣ်နီၤ ကဲထီၣ်ဝဲဒၣ်တၢ်လၢအရ့ဒိၣ်ဝဲဒၣ်လၢပှၤယူဒၤဖိသ့ၣ်တဖၣ်အဂီၢ်ထဲလဲၣ်န့ၣ်လီၤ. We all follow traditions. ပဝဲခဲလၢာ်န့ၣ်နီၤ ပပိာ်ထွဲဒၣ်တၢ်လုၢ်တၢ်လၢ်သ့ၣ်တဖၣ်ခံမး. For example, I am from Dutch descent. အဒိနီၤ ယဲယဟဲလီၤစၢၤဝဲဒၣ်လၢ ပှၤ Dutch ဖိနီၤ အစၢၤအသွဲၣ်. Around New Year's Day, နီၤ လၢကဲဝဲဒၣ်နံၣ်ထီၣ်သီမုၢ်နံၤန့ၣ်နီၤ we have a tradition of making dough and cooking it in hot oil. ပအိၣ်ဝဲဒၣ်ဒီးတၢ်လုၢ်တၢ်လၢ်လၢနီၤ ပမၤဝဲဒၣ်ကိၣ်နီၤ တခါနီၤ ဘျီန့ၣ် ပကၠီၣ်အီၤနီၤ လၢအဝဲတခါန့ၣ် ကဲဝဲဒၣ်လၢသိကိၣ်အပူၤမး. We call this food oliebollen, ပကိးဝဲဒၣ်ကိၣ်တခါအံၤနီၤ လၢ oliebollen, which means oil balls. အခီပညီမ့ၢ်ဝဲဒၣ်လၢ အဝဲ သိအကိၣ်ကိၣ်လိာ်မး. Why do we eat them at New Year's Day? ဘၣ်မနုၤလၢပအီၣ်ဝဲဒၣ်ကိၣ်ဝဲအံၤန့ၣ်နီၤ လၢ ကဲဝဲဒၣ်လၢနံၣ်ထီၣ်သီအဆၢကတီၢ်န့ၣ်လဲၣ်. Why not in July? ဘၣ်မနုၤလၢပတအီၣ်ဝဲဒၣ်လၢလါယူၤလံဘၣ်လဲၣ်. There's no rule about when we can make them. ကဲဝဲဒၣ်လၢတၢ်ဘျၢတအိၣ်ဝဲဒၣ်လၢပကဘၣ်မၤအီၣ်အဆၢကတီၢ်ဖဲလဲၣ်န့ၣ်ဘၣ်. But we follow a tradition. ဘၣ်ဆၣ်ဒီးနီၤ ပပိာ်ထွဲဝဲဒၣ်တၢ်လုၢ်တၢ်လၢ်န့ၣ်လီၤ. Is the tradition good or bad? တၢ်လုၢ်တၢ်လၢ်ဝဲအံၤန့ၣ်နီၤ မ့ၢ်တၢ်လၢအဂ့ၤဧါ, မ့ၢ်တၢ်လၢအတဂ့ၤဘၣ်ဧါ. I would say that this tradition is neither good nor bad. ယကတဲဝဲဒၣ်လၢနီၤ တၢ်လုၢ်တၢ်လၢ်ဝဲအံၤန့ၣ်နီၤ အဝဲတမ့ၢ်တၢ်လၢအဂ့ၤဘၣ်ဒီးတမ့ၢ်တၢ်လၢအအၢဘၣ်. It's just something we enjoy. တၢ်ဝဲန့ၣ်မ့ၢ်ဝဲဒၣ်တၢ်တမံၤနီၤ လၢပမုၢ်လၢ်သးခုအီၤ ပအီၣ်အီၤလၢအဆၢကတီၢ်ဝဲန့ၣ်. Traditions can enter our kitchens. နီၤ တၢ်လုၢ်တၢ်လၢ်သ့ၣ်တဖၣ် မ့ၢ်ဟဲဝးနုာ်လီၤဝဲဒၣ်လၢနီၤ ပဖၣ်ကပူၤသ့ၣ်တဖၣ်အအိၣ်န့ၣ်, then they can enter our churches as well. နီၤ တၢ်လုၢ်တၢ်လၢ်န့ၣ်နီၤ ဟဲနုာ်ဝဲဒၣ်လၢပတၢ်အိၣ်ဖှိၣ်သ့ၣ်တဖၣ်အပူၤသ့ဝဲဒၣ်န့ၣ်လီၤ. In our churches, we have many traditions which were handed down to us by our forefathers. လၢပတၢ်အိၣ်ဖှိၣ်သ့ၣ်တဖၣ်အပူၤန့ၣ် ပအိၣ်ဝဲဒၣ်ဒီးတၢ်လုၢ်တၢ်လၢ်သ့ၣ်တဖၣ်အါမံၤနီၤ လၢတၢ်ဟ့ၣ်လီၤဃာ်ပှၤလၢ ပမိၢ်ပၢ်ဖံဖုသ့ၣ်တဖၣ်မး. We do things in a certain way. ပမၤဝဲဒၣ်တၢ်နီၤ လၢကျဲလၢလီၤလီၤဆီဆီသ့ၣ်တဖၣ်. Why? ဘၣ်မနုၤအဃိလဲၣ်. Our answer is probably the same as Tevi's. ပတၢ်စံးဆၢန့ၣ်နီၤ ဘၣ်သ့ၣ်သ့ၣ်ကမ့ၢ်ဝဲဒၣ်ဒ်သိးမ့ၢ်ကလၢပကွၢ်ဝဲဒၣ်ပှၤမံၤလၢ Tevi တဂၤန့ၣ်မး. I don't know. ယတသ့ၣ်ညါဘၣ်မး. For many of us, we do things the way that things have always been done. ပဝဲဒၣ်အါဂၤနီၤ ပမၤဝဲဒၣ်တၢ်သ့ၣ်တဖၣ်နီၤ လၢပှၤမၤတ့ၢ်ဝဲဒၣ်နီၤ တၢ်ဝဲန့ၣ်ထီဘိအဃိန့ၣ် ပမၤဒ်သိးပှၤမၤအသိး. We don't know why anymore. ပတသ့ၣ်ညါလၢဘၣ်မနုၤအဃိလၢပမၤဝဲဒၣ်တၢ်ဝဲန့ၣ်နီၤလၢၤဘၣ်မး. Some traditions can be good. တၢ်လုၢ်တၢ်လၢ်တနီၤနီၤန့ၣ်နီၤ မ့ၢ်ဝဲဒၣ်တၢ်လၢအဂ့ၤ. We have a tradition in our churches ပအိၣ်ဝဲဒၣ်ဒီးနီၤ တၢ်လုၢ်တၢ်လၢ်လၢပတၢ်အိၣ်ဖှိၣ်သ့ၣ်တဖၣ်အပူၤ of reading the Ten Commandments in the morning service လၢပဖးဝဲဒၣ်နီၤ တၢ်မၤလိာ်အဘီ 10 နီၤ လၢဂီၤခီတၢ်ဘါဆၢကတီၢ်. and the Apostles' Creed in the afternoon service. ဒီးလၢတၢ်မၢပှၤတၢ်အၢၣ်လီၤအီလီၤနီၤ လၢဟါခီလီၤတၢ်ဘါဆၢကတီၢ် It is not commanded in the Bible that we read them in every worship service. တၢ်ဝဲန့ၣ်လၢလံာ်စီဆှံနီၤ တမၤလိာ်ပှၤလၢပကဘၣ်ဖးဝဲဒၣ်နီၤ တၢ်ဝဲအံၤနီၤ လၢတၢ်ဘူၣ်တၢ်ဘါဆၢကတီၢ် ကိးဆၢကတီၢ်ဒဲးန့ၣ်ဘၣ်. But it is a good tradition. ဘၣ်ဆၣ်ဒီးတၢ်ဝဲန့ၣ်မ့ၢ်ဝဲဒၣ်တၢ်လုၢ်တၢ်လၢ်လၢအဂ့ၤန့ၣ်လီၤ. It is in accordance with God's word. တၢ်လုၢ်တၢ်လၢ်ဝဲန့ၣ်နီၤ မ့ၢ်ဝဲဒၣ်တၢ်လၢအဘၣ်လိာ်ကွံာ်အသးဒီးကစၢ်ယွၤကလုၢ်ကထါ. It helps us to be closer to the Word of God and to the creeds we confess. တၢ်ဝဲမၤစၢၤပှၤဒ်သိးလၢပကဘူးဝဲဒၣ်ဒီးကစၢ်ယွၤကလုၢ်ကထါ, ဒီးမၤစၢၤပှၤဒ်သိးလၢ ဒီးပအၢၣ်လီၤအီလီၤဝဲဒၣ်ပတၢ်စူၢ်တၢ်နာ်န့ၣ်လီၤ. But traditions can pull us away from God's word. ဘၣ်ဆၣ်ဒီးနီၤ တၢ်လုၢ်တၢ်လၢ်သ့ၣ်တဖၣ်န့ၣ်နီၤ မ့ၢ်စ့ၢ်ကီးတၢ်လၢအဝဲဒၣ်ထုးယံၤကွံာ်ပှၤဒီးကစၢ်ယွၤကလုၢ်ကထါန့ၣ်လီၤ. If our traditions do not come from God's word, ပတၢ်လုၢ်တၢ်လၢ်သ့ၣ်တဖၣ် မ့ၢ်တဟဲဝဲဒၣ်လၢကစၢ်ယွၤကလုၢ်ကထါအအိၣ်ဘၣ်န့ၣ် they can be bad. မ့ၢ်ဝဲဒၣ်တၢ်လၢအတဂ့ၤဘၣ်သ့ဝဲဒၣ်န့ၣ်လီၤ. Traditions can become so important တၢ်လုၢ်တၢ်လၢ်သ့ၣ်တဖၣ်နီၤ ကဲထီၣ်ဝဲဒၣ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ် that God's word becomes less important than the tradition. အဝံၤဘျီန့ၣ်နီၤ ကစၢ်ယွၤကလုၢ်ကထါန့ၣ်နီၤ ကဲထီၣ်က့ၤဝဲဒၣ် တၢ်လၢအရ့ဒိၣ်ဆံးဒိၣ်န့ၢ်က့ၤဝဲဒၣ်လၢတၢ်လုၢ်တၢ်လၢ်သ့ၣ်တဖၣ်န့ၣ်မး. Worse yet, လၢအအၢတခီန့ၣ်နီၤ traditions can go against God's word and lead people to sin. တၢ်လုၢ်တၢ်လၢ်သ့ၣ်တဖၣ်န့ၣ်နီၤ မ့ၢ်တၢ်လၢအလဲၤထီဒါဝဲဒၣ်ဒီးကစၢ်ယွၤအကလုၢ်ကထါဘျီန့ၣ် ဆှၢဝဲဒၣ်ပှၤဂီၢ်မုၢ်လၢတၢ်ဒဲးဘးအပူၤန့ၣ်လီၤ. Another problem is that traditions can become a law. တၢ်ကီခဲလၢအဂၤတမံၤန့ၣ်နီၤ တၢ်လုၢ်တၢ်လၢ်သ့ၣ်တဖၣ်န့ၣ်နီၤ ကဲထီၣ်ဝဲဒၣ်လၢတၢ်သိၣ်တၢ်သီသ့ဝဲဒၣ်. Although it is not written down, you are expected to obey it. လၢတၢ်မ့ၢ်တကွဲးလီၤဃာ်ဝဲဘၣ်ဆၣ်သနာ်က့န့ၣ်နီၤ တၢ်မုၢ်လၢ်ဝဲဒၣ်လၢနကဘၣ်ဒိကနၣ်အီၤမး. It has rules and demands. တၢ်ဝဲန့ၣ်အိၣ်ဝဲဒၣ်ဒီးအတၢ်ဘျၢသ့ၣ်တဖၣ်ဒီးအတၢ်မၢနၤသ့ၣ်တဖၣ်မး. Why do people follow traditions? ဘၣ်မနုၤလၢပှၤဟီၣ်ခိၣ်ဖိနီၤ ပိာ်ထွဲဝဲဒၣ်နီၤ တၢ်လုၢ်တၢ်လၢ်သ့ၣ်တဖၣ်အခံလဲၣ်. One answer could be that people are afraid that our community will be angry with us if we do not follow a tradition. တၢ်စံးဆၢတမံၤန့ၣ်ကမ့ၢ်ဝဲဒၣ်နီၤ ပှၤပျံၤဝဲဒၣ်တၢ်နီၤ ဖဲလၢနမ့ၢ်တပိာ်ထွဲဝဲဒၣ် တၢ်လုၢ်တၢ်လၢ်သ့ၣ်တဖၣ်အခံဘၣ်န့ၣ်နီၤ ဘၣ်ယိၣ်ဝဲဒၣ်လၢပှၤကသးထီၣ်နၤမး. Another reason could be that we are used to our traditions. ဒီးတၢ်ဂ့ၢ်လၢအဂၤတမံၤန့ၣ်နီၤ မ့ၢ်ဝဲဒၣ်လၢ ပတၢ်လုၢ်တၢ်လၢ်လၢပမၤညီနုၢ်အညီနုၢ်ဒီးပှၤလံမး. Our traditions are comfortable. ပတၢ်လုၢ်တၢ်လၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်လၢအမုာ်ဘၣ်ပှၤမး. Just like an old pair of pants that fit so comfortably. ဒ်သိးလၢအဝဲနဘီဘ့ၣ်တဘ့ၣ်နီၤ လၢအလီၢ်လံၤန့ၣ်နီၤ နာ်က့န့ၣ်အဘၣ်နၤမုာ်ကဆူဒုမး. Traditions can be presented as grand and noble because they are old. တၢ်လုၢ်တၢ်လၢ်သ့ၣ်တဖၣ်န့ၣ်နီၤ ဘၣ်တၢ်ပာ်ဖျါထီၣ်လၢအမ့ၢ်ဝဲဒၣ်တၢ်လၢအဒိၣ်အမုၢ် ဒီးအိၣ်ဝဲဒၣ်ဒီးတၢ်လၤတၢ်ကပီၤ မ့ၢ်လၢအဝဲသ့ၣ်တဖၣ်န့ၣ်နီၤ မ့ၢ်တၢ်လံာ်တၢ်ထၢအဃိန့ၣ် We feel that we have to keep these traditions going. ပတူၢ်ဘၣ်ဝဲဒၣ်လၢပကဘၣ်မၤဝဲဒၣ်နီၤ ပာ်ဃာ်ဝဲဒၣ်နီၤ တၢ်လုၢ်တၢ်လၢ်သ့ၣ်တဖၣ်အံၤ ဒ်သိးကဆဲးလဲၤဝဲဒၣ်အသိး. And sometimes traditions carry a sense of authority. တဘျီတခီၣ်န့ၣ် တၢ်လုၢ်တၢ်လၢ်သ့ၣ်တဖၣ်အံၤန့ၣ်နီၤ မ့ၢ်ဝဲဒၣ်အဝဲသ့ၣ်တဖၣ်စိာ်ဝဲဒၣ်နီၤ တၢ်သ့ၣ်ညါလၢ လီၤဂာ်ဝဲဒၣ်ဒ်သိးလၢအဝဲနမ့ၢ်မၤဝဲဒၣ်န့ၣ် ကအိၣ်ဝဲဒၣ်ဒီးအတၢ်န့ၢ်စိန့ၢ်ကမီၤမး. They become laws. အဝဲသ့ၣ်တဖၣ်နီၤ ကဲထီၣ်ဝဲဒၣ်လၢတၢ်သိၣ်တၢ်သီသ့ၣ်တဖၣ်. That was the problem that Jesus faced. တၢ်ဝဲန့ၣ်နီၤ မ့ၢ်ဝဲဒၣ်တၢ်ကီတၢ်ခဲလၢကစၢ်ယ့ၣ်ၡူးခရံာ်ဘၣ်ကွၢ်ဆၢၣ်မဲာ်ဝဲန့ၣ်လီၤ. The teachers of the Jews took their traditions and turned them into laws. ပှၤယူဒၤဖိအသရၣ်သိၣ်လိသီလိတၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ဟံးန့ၢ်ဝဲဒၣ်တၢ်လုၢ်တၢ်လၢ်သ့ၣ်တဖၣ်နီၤ ဘျီန့ၣ်အဝဲသ့ၣ်တဖၣ်ဒုးကဲထီၣ်က့ၤဝဲဒၣ်လၢတၢ်သိၣ်တၢ်သီန့ၣ်လီၤ. That is bad. တၢ်ဝဲန့ၣ်မ့ၢ်တၢ်လၢအတဂ့ၤဘၣ်န့ၣ်လီၤ. The rabbis did not have the authority to force people to follow their traditions. အသရၣ်သိၣ်လိတၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်တအိၣ်ဝဲဒၣ်ဒီးတၢ်န့ၢ်စိန့ၢ်ကမီၤနီၤ လၢအကမၤဆူၣ်ဝဲဒၣ်ပှၤဂီၢ်မုၢ်လၢကဘၣ်ဒိကနၣ်ဝဲဒၣ် တၢ်လုၢ်တၢ်လၢ်သ့ၣ်တဖၣ်န့ၣ်ဘၣ်. What is worse is that the traditions became more important than God's laws. တၢ်လၢအအၢနးဒိၣ်တက့ၢ်အီၤန့ၣ်နီၤ လၢအဝဲသ့ၣ်တဖၣ်တၢ်လုၢ်တၢ်လၢ်န့ၣ်နီၤ ကဲထီၣ်က့ၤဝဲဒၣ်တၢ်လၢ အရ့ဒိၣ်န့ၢ်ဝဲဒၣ်လၢကစၢ်ယွၤအတၢ်သိၣ်တၢ်သီမး. People were so busy following their traditions that they forgot to follow God's laws. ပှၤဂီၢ်မုၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်တၢ်မၤအါဝဲဒၣ်လၢအပိာ်ထွဲဒၣ်တၢ်လုၢ်တၢ်လၢ်သ့ၣ်တဖၣ်အခံဘျီန့ၣ် အဝဲသ့ၣ်တဖၣ်သးပ့ၤနီၣ်ဝဲဒၣ်လၢ အဟ့ၣ်ထီၣ်ဝဲဒၣ်တၢ်သးစၢၢ်ဆၢဆူကစၢ်ယွၤအတၢ်သိၣ်တၢ်သီမး. That's why Colossians 2 verses 8 through 10 says, "See to it that no one takes you captive by philosophy and empty deceit, according to human tradition, according to the elemental spirits of the world, and not according to Christ. For in him the whole fullness of the deity dwells bodily, and you have been filled in him who is the head of all rule and authority." လံာ်ကလီးစဲ ဆၢဒိၣ် 2 အဆၢဖိ 8 တုၤလၢ 10 နီၤ, စံးဝဲဒၣ်ဒ်အံၤ, ဒ်သိးပှၤသုတအိၣ်ဝဲတဂၤဂၤလၢအကစိာ်ကွံာ်သုသး လၢတၢ်အဲၣ်ဒိးတၢ်သ့ၣ်ညါ, ဒီးတၢ်လီတၢ်ကလီကလီ ဒီးဒ်ပှၤကညီစံၣ်စိၤတဲစိၤတၢ် ဒ်ဟီၣ်ခိၣ်အမိၢ်ပှၢ်အသိး, ဒီးတမ့ၢ်ဘၣ်ဒ်ခရံာ်အသိးန့ၣ်တဂ့ၤ. ဒီးပလီၢ်သုသးတက့ၢ်. အဂ့ၢ်ဒ်အံၤ, ယွၤအတၢ်လၢတၢ်ပှဲၤခဲလၢာ် အိၣ်ဝဲဆိးဝဲ နီၢ်ခိနီၢ်ခီလၢအဝဲဒၣ်အပူၤလီၤ. ဒီးသုလၢထီၣ်ပှဲၤထီၣ်လၢအပူၤ, လၢအမ့ၢ်တၢ်အဒိၣ်အခိၣ်, ဒီးတၢ်စိအကမီၤခဲလၢာ်အခိၣ်လီၤ. Jesus Christ is greater than any tradition we might have. ကစၢ်ယ့ၣ်ၡူးခရံာ်န့ၣ်ဒိၣ်န့ၢ်ဝဲဒၣ်တၢ်လုၢ်တၢ်လၢ်တမံၤလၢ်လၢ်လၢအအိၣ်ဒီးပှၤန့ၣ်လီၤ. Traditions change. တၢ်လုၢ်တၢ်လၢ်သ့ၣ်တဖၣ်လဲလိာ်ကွံာ်အသးသ့ဝဲဒၣ်လီၤ. But Jesus never changes. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်န့ၣ်နီၤ, အဝဲတလဲလိာ်ကွံာ်အသးနီတဘျီဘၣ်. Following traditions can be good. နပိာ်ထွဲဒၣ်တၢ်လုၢ်တၢ်လၢ်အခံန့ၣ်နီၤ, မ့ၢ်တၢ်လၢအဂ့ၤသ့ဝဲဒၣ်. It can be bad. မ့ၢ်တၢ်လၢအအၢသ့ဝဲဒၣ်န့ၣ်လီၤ. The most important thing is that we follow Christ first. တၢ်လၢအရ့ဒိၣ်ကတၢၢ်ဟီန့ၣ်နီၤ, မ့ၢ်ဝဲဒၣ်လၢပပိာ်ဝဲဒၣ်ခရံာ်အခံလၢအဆိန့ၣ်လီၤ. And traditions second. ဘျီန့ၣ် တၢ်လုၢ်တၢ်လၢ်န့ၣ်နီၤ, မ့ၢ်တၢ်လၢနီၣ်ဂံၢ်ခံန့ၣ်လီၤ. Christ is our head. ခရံာ်မ့ၢ်ဝဲဒၣ်ပခိၣ်န့ၣ်လီၤ. If we follow Christ, ပမ့ၢ်ပိာ်ဝဲဒၣ်ခရံာ်အခံန့ၣ်, we will not become slaves to tradition. ပတကဲထီၣ်ဝဲဒၣ်တၢ်လုၢ်တၢ်လၢ်အကုၢ်အပှၤသ့ၣ်တဖၣ်ဘၣ်. Jesus' response to the scribes and Pharisees shows us what went wrong with the way they practiced their religion. ကစၢ်ယ့ၣ်ၡူးခရံာ်အဝဲဒၣ်ဟ့ၣ်ထီၣ်က့ၤတၢ်တၢ်စံးဆၢဆူ ပှၤဖၤရံၤၡဲဒီးပှၤကွဲးလံာ်သ့ၣ်တဖၣ်အအိၣ်န့ၣ်နီၤ, ဒုးနဲၣ်ပှၤလၢနီၤ, တၢ်လၢအလဲၤကမၣ်အသးဒီးပှၤသ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်အတၢ်ဘူၣ်တၢ်ဘါလၢအမၤဝဲမး. Let's reread these words. ပကဖးဝဲဒၣ်နီၤ တၢ်ကတိၤသ့ၣ်တဖၣ်အံၤ. And he said to them, "Well did Isaiah prophesy of you hypocrites, as it is written, 'This people honors me with their lips, but their heart is far from me. In vain do they worship me, teaching as doctrines the commandments of men. You leave the commandment of God and hold to the tradition of men.'" ဖဲလၢကစၢ်ယ့ၣ်ၡူးခရံာ်စံးဆၢက့ၤအီၤနီၤ လၢလံာ်မၢ်ကူး ဆၢဒိၣ် 7 အဆၢဖိ 6 တုၤလၢ 8 န့ၣ်, ဒီးအဝဲဒၣ်စံးဆၢတၢ်ဒီးစံးဘၣ်အီၤ, စီၤယၡါယၤကတိၤတၢ်လၢဝံအကျိာ် လၢပှၤလီတၢ်ဖိသုဝဲသ့ၣ်အံၤအဂ့ၢ်အကျိၤဘၣ်မးလီၤ. တၢ်ကွဲးအသးဒ်အံၤ, ပှၤတကလုာ်အံၤယူးယီၣ်ယၤလၢအပျုၢ်, ခီမီယူးယီၣ်ယၤလၢအပျဲၢ်, မ့မ့ၢ်အသးန့ၣ်ယံာ်ဝဲဒီးယၤလီၤ. မ့ၢ်အဝဲသ့ၣ်သိၣ်လိတၢ်လၢပှၤကညီအတၢ်မၤလိာ်လၢတၢ်သိၣ်တၢ်သီအလီၢ်ဒီး ဘူၣ်ထီၣ်ဘါထီၣ်ယၤကလီကလီလီၤ. သုပာ်ကွံာ်ယွၤအတၢ်သိၣ်တၢ်သီ, ဒီးသုတိၢ်န့ၢ်ပှၤကညီအတၢ်စံၣ်စိၤတဲစိၤလီၤ. သုတိၢ်န့ၢ်ပှၤကညီအတၢ်လုၢ်တၢ်လၢ်လီၤ. Jesus quotes a prophecy from Isaiah. ကစၢ်ယ့ၣ်ၡူးခရံာ်က့ၤကတဲကဒါခံက့ၤဝဲဒၣ်နီၤ ဝံယၡါယၤအတၢ်တဲဆိတၢ်မး. Isaiah says that the people of Israel worship God with their lips, but their hearts are far from him. ဝံယၡါယၤစံးဝဲဒၣ်ပှၤအံၣ်စရ့လးဖိ အပှၤဂီၢ်မုၢ်န့ၣ်နီၤ အဝဲသ့ၣ်တဖၣ်ဘူၣ်ထီၣ်ဘါထီၣ်ဝဲဒၣ် ကစၢ်ယွၤလၢအထးခိၣ်လီၤမး, မ့မ့ၢ်လၢအသးန့ၣ်နီၤ ယံာ်ဝဲဒၣ်ဒီးကစၢ်ယွၤဒိၣ်မးလီၤ. In the days of Isaiah, people were busy worshiping God. လၢဝံယၡါယၤအစိၤခါန့ၣ်နီၤ ပှၤဂီၢ်မုၢ်သ့ၣ်တဖၣ် အဝဲသ့ၣ်တဖၣ်တၢ်မၤအါဝဲဒၣ်လၢဘူၣ်ထီၣ်ဘါထီၣ်ကစၢ်ယွၤ. They did what God expected of them. အဝဲသ့ၣ်တဖၣ်မၤဝဲဒၣ်တၢ်လၢကစၢ်ယွၤမုၢ်လၢ်ဝဲဒၣ်လၢကမၤန့ၣ်. They did what God expected of them with their lips and with their arms and with their feet. အဝဲသ့ၣ်တဖၣ်မၤဝဲဒၣ်တၢ်လၢကစၢ်ယွၤ မုၢ်လၢ်ဝဲဒၣ်လၢအဝဲသ့ၣ်ကမၤန့ၣ်နီၤ အဝဲသ့ၣ်မၤဝဲဒၣ်လၢအထးခိၣ်နီၤ, မၤဝဲဒၣ်လၢအခီၣ်, မၤဝဲဒၣ်လၢအစုန့ၣ်. They came on time to worship. အဝဲသ့ၣ်တဖၣ်ဟဲဝဲဒၣ်လၢတၢ်ဘူၣ်တၢ်ဘါ ဘၣ်ဆၢဘၣ်ကတီၢ်. They brought the sacrifices they were expected to bring. အဝဲသ့ၣ်တဖၣ်ဟဲစိာ်ဝဲဒၣ်တၢ်လုၢ်တၢ်ပာ်သ့ၣ်တဖၣ်လၢတၢ်မုၢ်လၢ်လၢအဝဲသ့ၣ်တဖၣ်ကဟဲစိာ်ဝဲဒၣ်. But they did not worship with their hearts. ဘၣ်ဆၣ်ဒီးအဝဲသ့ၣ်တဖၣ်တဘူၣ်ထီၣ်ဘါထီၣ်ဝဲဒၣ်ကစၢ်ယွၤလၢအသးန့ၣ်ဘၣ်. In their hearts, they were only doing what they had to do. လၢအဝဲသ့ၣ်တဖၣ်အသးပူၤန့ၣ်နီၤ, အဝဲသ့ၣ်တဖၣ်မၤဝဲဒၣ်တၢ်ထဲလၢအဝဲသ့ၣ်တဖၣ်ကဘၣ်မၤဝဲအလီၢ်လီၤမး. They were not excited to worship God. အဝဲသ့ၣ်တဖၣ်တသူၣ်ပိၢ်သးဝးဝဲဒၣ်လၢကဘူၣ်ထီၣ်ဘါထီၣ်ကစၢ်ယွၤဘၣ်. They probably couldn't wait for the worship service to be over so that they could go home. အဝဲသ့ၣ်တဖၣ်ဘၣ်သ့ၣ်သ့ၣ်လၢခိးဝဲဒၣ်လၢတၢ်ဘါယွၤအဆၢကတီၢ်နီၤ ကဝံၤဝဲဒၣ်ချ့ချ့ဒ်သိးလၢအဝဲသ့ၣ်တဖၣ်ကက့ၤဝဲဒၣ်လၢအဟံၣ်မး. The Jews in Jesus' time thought they were different. ပှၤယူဒၤဖိလၢကစၢ်ယ့ၣ်ၡူးခရံာ်အစိၤခါနီၤ အဝဲသ့ၣ်တဖၣ်ဆိကမိၣ်ဝဲဒၣ်လၢအဝဲသ့ၣ်တဖၣ်မ့ၢ်ဝဲဒၣ်ပှၤလီၤဆီဒိၣ်န့ၢ်ဝဲဒၣ်လၢဝံယၡါယၤအစိၤ. They thought that they were very good at following God's ways. အဝဲသ့ၣ်တဖၣ်ဆိကမိၣ်ဝဲဒၣ်လၢအဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢအဂ့ၤဝဲဒၣ်လၢအပိာ်ထွဲဝဲဒၣ်ကစၢ်ယွၤအကျဲမး. Jesus tells them that they were no different from their fathers. ဖဲန့ၣ်ကစၢ်ယ့ၣ်ၡူးခရံာ်စံးဘၣ်အဝဲသ့ၣ်လၢအဝဲသ့ၣ်တဖၣ်တလီၤဆီဒိၣ်န့ၢ်ဝဲဒၣ်အမိၢ်အပၢ်ဖံဖုသ့ၣ်တဖၣ်ဘၣ်. They also made up their own teachings. အဝဲသ့ၣ်တဖၣ်ဒုးအိၣ်ထီၣ်ဒၣ်ဝဲနီၢ်ကစၢ်ဒၣ်ဝဲအတၢ်သိၣ်လိသီလိသ့ၣ်တဖၣ်. They took their own teachings and made them more important than God's word. အဝဲသ့ၣ်တဖၣ်ဟံးန့ၢ်ဝဲဒၣ်နီၢ်ကစၢ်ဒၣ်ဝဲတၢ်သိၣ်တၢ်သီသ့ၣ်တဖၣ်ဒီးဒုးကဲထီၣ်အီၤလၢတၢ်လၢအရ့ဒိၣ်န့ၢ်ဝဲဒၣ်ကစၢ်ယွၤအကလုၢ်ကထါမး. While the scribes and Pharisees thought that every Jew should follow these rules with great respect, ဖဲလၢ ပှၤကွဲးလံာ်သ့ၣ်တဖၣ်ဒီးပှၤဖၤရံၤၡဲသ့ၣ်တဖၣ်နီၤ အဝဲသ့ၣ်တဖၣ်နီၤ မုၢ်လၢ်ဝဲဒၣ်လၢပှၤယူဒၤဖိကိးဂၤဒဲးန့ၣ်နီၤ ကပိာ်ထွဲဒၣ်တၢ်ဘျၢအံၤနီၤ လၢတၢ်ယူးယီၣ်ပာ်ကဲဖးဒိၣ်အပူၤ. Jesus points out to them that their rules were only a mask. မ့မ့ၢ်ကစၢ်ယ့ၣ်ၡူးခရံာ်ဒုးနဲၣ်အဝဲသ့ၣ်လၢအဝဲသ့ၣ်တဖၣ်တၢ်ဘျၢသ့ၣ်တဖၣ်န့ၣ်နီၤ ဒ်သိးဝဲဒၣ်လၢပှၤကးဘၢပှၤမဲာ်နီၤ လၢတၢ်ပှၤ mask မး. They were hypocrites. အဝဲသ့ၣ်တဖၣ်မ့ၢ်ဒၣ်ပှၤပာ်မၤသးသ့ၣ်တဖၣ်. A hypocrite was an actor that wore a mask. ပှၤပာ်မၤသးန့ၣ်နီၤ မ့ၢ်ဝဲဒၣ်နီၤ ပှၤ အဝဲတခါန့ၣ်မ့ၢ်သးတဂၤနီၤ လၢအဝဲဒၣ်နီၤ ကးဘၢဝဲဒၣ်မဲာ်လၢ mask မး. The mask makes the actor look like a certain type of person on stage. တၢ်ကးဘၢမဲာ်န့ၣ်နီၤ အဝဲဒၣ် ဒုးနဲၣ်ဖျါထီၣ်ဝဲဒၣ်နီၤ ပှၤလၢအပျးတၢ်တဂၤန့ၣ်နီၤ လၢအမ့ၢ်ဝဲဒၣ်ပှၤလီၤလီၤဆီဆီတဂၤနီၤ လၢအလဲၤထီၣ်ဝဲဒၣ်လၢ လဲၤစီၣ်ခိၣ်အဖီခိၣ်န့ၣ်. But if the actor takes the mask off, ဘၣ်ဆၣ်ဒီးနီၤ ပှၤပျးတၢ်တဂၤန့ၣ်နီၤ အဝဲဒၣ်မ့ၢ်ထုးလီၤကွံာ်ဝဲဒၣ်အမဲာ်ကးန့ၣ်နီၤ ကဲဝဲဒၣ်လၢတၢ်မၤဘၢမဲာ်န့ၣ် you see what the actor truly looks like. နထံၣ်ဝဲဒၣ်နီၤ ပှၤပျးတၢ်တဂၤန့ၣ်နီၤ အဝဲဒၣ်မ့ၢ်ဝဲဒၣ်အလီၤဂာ်ဝဲဒၣ်ဒ်လဲၣ်နီၤနီၤန့ၣ်လီၤ. So the Jews were using tradition as a mask. လၢတၢ်န့ၣ်အဃိ ပှၤယူဒၤဖိသ့ၣ်တဖၣ် အဝဲသ့ၣ်တဖၣ်သူဝဲဒၣ်တၢ်လုၢ်တၢ်လၢ်ဒ်အမ့ၢ်ဝဲဒၣ်နီၤ တၢ်ကးဘၢမဲာ်မး. It made them look godly. တၢ်ဝဲန့ၣ်နီၤ အဝဲမၤစၢၤအီၤဒ်သိးလၢ အလီၤဂာ်ဝဲဒၣ်လၢအမ့ၢ်ဝဲဒၣ်ပှၤလၢအဲၣ်ထီၣ်ယွၤသ့ၣ်တဖၣ်. But underneath, they were ungodly. ဘၣ်ဆၣ်နီၤ မ့မ့ၢ်လၢအဖီလာ်တခီန့ၣ်နီၤ အဝဲသ့ၣ်တဖၣ်တမ့ၢ်ဝဲဒၣ်ပှၤအဲၣ်ထီၣ်ယွၤသ့ၣ်တဖၣ်ဘၣ်. They did not love God. အဝဲသ့ၣ်တဖၣ်တအဲၣ်ကစၢ်ယွၤဘၣ်. They did not worship him rightly. အဝဲသ့ၣ်တဖၣ်တဘူၣ်ထီၣ်ဘါထီၣ်ဝဲဒၣ်ကစၢ်ယွၤလၢကျဲလၢအဘၣ်ဘၣ်. They even used traditions to rob God's word of its authority. အဝဲသ့ၣ်တဖၣ် သူဝဲဒၣ်နီၤ တၢ်လုၢ်တၢ်လၢ်လၢ အတမျၢ်ဝဲဒၣ်ကစၢ်ယွၤအကလုၢ်ကထါနီၤ လၢအတၢ်န့ၢ်စိန့ၢ်ကမီၤဒၣ်လဲာ်န့ၣ်လီၤ. Jesus gives an example of this. ကစၢ်ယ့ၣ်ၡူးခရံာ်ဟ့ၣ်ဝဲဒၣ်တၢ်ဒိတဲာ်ဝဲလၢတၢ်ဝဲအံၤန့ၣ်. In the temple, there was a treasury. လၢတၢ်လုၢ်ဟံၣ်န့ၣ်နီၤ အဝဲသ့ၣ်တဖၣ်အိၣ်ဝဲဒၣ်ဒီးနီၤ ကဲဝဲဒၣ်လၢပှၤလဲၤပာ်ဖှိၣ်ဃာ်ဝဲဒၣ်စ့မး. Worshippers would bring gifts with them to the temple. ပှၤဟဲဘူၣ်ထီၣ်ဘါထီၣ်သ့ၣ်တဖၣ်န့ၣ် ဟဲစိာ်ဝဲဒၣ်တၢ်ဟ့ၣ်သ့ၣ်တဖၣ်နီၤ ဆူတၢ်လုၢ်ဟံၣ်. They would put them in the temple treasury. အဝဲသ့ၣ်တဖၣ်ပာ်ဝဲဒၣ်လၢတၢ်လုၢ်ဟံၣ်နီၤ ပှၤပာ်စ့အလီၢ်မး. Called the Karban. ပှၤကိးဝဲဒၣ်လၢ Karban. There arose among the Jews a practice of dedicating things to the temple treasury. ဖဲန့ၣ်နီၤ တၢ်အိၣ်ထီၣ်ဝဲဒၣ်လၢပှၤယူဒၤဖိအကျါနီၤ လၢအဝဲသ့ၣ်တဖၣ်မၤဝဲဒၣ်တၢ်ဝဲအံၤလၢအလုၢ်ထီၣ်ဝဲဒၣ်တၢ်သ့ၣ်တဖၣ်နီၤ အတၢ်ဂ့ၢ်သ့ၣ်တဖၣ်လၢ တၢ်လုၢ်ဟံၣ်နီၤ အတၢ်ပာ်ဖှိၣ်အလီၢ်မး. You could make an oath and dedicate something to the temple treasury. နဆိၣ်ဝဲဒၣ်တၢ်ဆိၣ်နီၤ လီၤအီလီၤနသးလၢနက့ၤ ဟ့ၣ်လီၤအးလီၤနသးနီၤ နက့ၤဝဲဒၣ်တၢ်တမံၤမံၤနီၤ လၢတၢ်လုၢ်ဟံၣ်နီၤ ပှၤပာ်ဝဲဒၣ်တၢ်ဟ့ၣ်စ့အလီၢ်မး. Now, you could keep what you dedicated until you die. နပာ်ဃာ်ဝဲဒၣ်တၢ်လၢအအိၣ်ဒီးနၤန့ၣ် တုၤလၢနသံန့ၣ်သ့. But you could not give it to anyone. ဘၣ်ဆၣ်ဒီးနီၤ နပာ်ဝဲဒၣ်သ့ဒၣ်ဖဲန့ၣ်လီၤနီၤ နဟ့ၣ်ပှၤလၢအဂုၤအဂၤတသ့နီတဂၤဘၣ်. You are not allowed to break this vow. နမၤဟးဂီၤဝဲဒၣ်နီၤ နတၢ်ဆိၣ်ဝဲန့ၣ်တသ့ဘၣ်. Because Deuteronomy 23, verse 21 says, "If you make a vow to the Lord your God, you shall not delay fulfilling it, for the Lord your God will surely require it of you, and you will be guilty of sin." နီၤ ဖဲအံၤန့ၣ်နီၤ လၢလံာ်ယဲၢ်မိၤၡ့ အဆၢဒိၣ် 23 အဆၢဖိ 21 န့ၣ် စံးဝဲဒၣ်ဒ်အံၤ, တုၤနဆိၣ်တၢ်ဆိၣ်လၢ နကမၤဘူၣ်တၢ်လၢယွၤနကစၢ်, ဒီးလၢယွၤနကစၢ်ဒီးသုးနံၤသုးသီလၢနကဟ့ၣ်အီၤတဂ့ၤ. အဂ့ၢ်ဒ်အံၤ, ယွၤနကစၢ်ကဃုဝဲလၢနၤသပှၢ်ကတၢၢ်, ဒီးကကဲထီၣ်တၢ်ဒဲးဘးလၢနလိၤလီၤ. The problem was when the rabbis said that it was more important to keep a vow than to obey the fifth commandment. တၢ်ကီတၢ်ခဲအံၤန့ၣ်နီၤ မ့ၢ်ဝဲဒၣ်ဖဲလၢ အသရၣ်သ့ၣ်တဖၣ်နီၤ စံးဘၣ်အီၤလၢနီၤ အဝဲသ့ၣ်တဖၣ် အတၢ်ဆိၣ်ခါန့ၣ်နီၤ မ့ၢ်တၢ်လၢအရ့ဒိၣ်န့ၢ်ဝဲဒၣ်ဒ်နီၤ လၢ နကပာ် နကမၤဝဲဒၣ်ကစၢ်ယွၤ အတၢ်မၤလိာ်လၢအမ့ၢ်ဝဲဒၣ်တၢ်မၤလိာ်ယဲၢ်ဘီတဘီလၢယူးယီၣ်နမိၢ်နပၢ်န့ၣ်. Some commentators note that many early rabbis did not agree with this. ပှၤတနီၤနီၤ ပှၤကွဲးတၢ်နီၤပာ်ဖျါထီၣ်ဝဲဒၣ်နီၤ လၢနံၣ်လါလၢအပူၤကွံာ်န့ၣ် ကဲဝဲဒၣ်လၢ အဝဲသရၣ်သ့ၣ်တဖၣ်အံၤနီၤ ပှၤယူဒၤဖိအသရၣ်သ့ၣ်တဖၣ်အံၤန့ၣ်နီၤ အဝဲသ့ၣ်တဖၣ် တအၢၣ်လီၤတူၢ်လိာ်ဝဲဒၣ်တၢ်မၤဝဲအံၤန့ၣ်ဘၣ်. But by the time of Jesus, ဘၣ်ဆၣ်ဒီးတုၤလၢကစၢ်ယ့ၣ်ၡူးခရံာ်စိခါန့ၣ် the oath was regarded as so important နီၤ အဝဲသ့ၣ်တဖၣ်နီၤ တၢ်ဆိၣ်တခါအံၤန့ၣ်နီၤ ဘၣ်တၢ်ပာ်အီၤလၢအမ့ၢ်ဝဲဒၣ်တၢ်ရ့ဒိၣ်ဝဲဒၣ်ဒိၣ်မး that even if you made a foolish oath, you had to obey it. နီၤ နမ့ၢ်မၤဝဲဒၣ်နီၤ တၢ်ဆိၣ်လီၤ တၢ်ဆိၣ်လီၤ ထုလီၤနီၤ လၢအမ့ၢ်ဝဲဒၣ်တၢ်တဂိာ်တသီၣ် တၢ်ဟးဂူာ်ဟးဂီၤဘၣ်ဆၣ်သနာ်က့န့ၣ်နီၤ နကဘၣ်ဒိကနၣ်အီၤမး. People found ways to misuse these laws. နီၤ ပှၤဂီၢ်မုၢ်နီၤ ထံၣ်န့ၢ်ဝဲဒၣ်ကျဲသ့ၣ်တဖၣ်လၢအသုကမၣ်ဝဲဒၣ်တၢ်သိၣ်တၢ်သီဝဲအံၤမး. If a child was furious at his parents, ဒ်သိးပှၤဖိတဂၤနီၤ အဝဲဒၣ်မ့ၢ်သးထီၣ်ဝဲဒၣ်အမိၢ်အပၢ်န့ၣ် he might say something like, အဝဲဒၣ်ကတဲဝဲဒၣ်တၢ်တမံၤဒ်အံၤ, I'm angry with you. ယသးထီၣ်နၤမး. I will not take care of you when you are old. ယတအံးထွဲကွၢ်ထွဲနၤဘၣ် ဖဲလၢနသးမ့ၢ်ပှၢ်ထီၣ်န့ၣ်. Instead, I will give all that money to the temple treasury. မ့မ့ၢ်အလီၢ်တခီန့ၣ်နီၤ ယကဟ့ၣ်လီၤဝဲဒၣ်နီၤ ယစ့သ့ၣ်တဖၣ်န့ၣ်ခဲလၢာ်ခဲဆ့လၢ တၢ်လုၢ်ဟံၣ်အတၢ်ပာ်ဖှိၣ်အလီၢ်မး. The rabbis looked at the laws ပှၤသရၣ်နီၤ အဝဲဒၣ်ကကွၢ်ဝဲဒၣ်လၢတၢ်သိၣ်တၢ်သီသ့ၣ်တဖၣ် and concluded that that oath must be kept. ဘၣ်ဝဲဒၣ်နီၤ ဟ့ၣ်က့ၤဝဲဒၣ်လၢအဆိဃာ်န့ၢ်က့ၤဝဲဒၣ်န့ၣ်လၢ တၢ်သိၣ်တၢ် ခီပညီန့ၣ် တၢ်ဆိၣ်ဝဲန့ၣ်နီၤ ကဘၣ်တၢ်ပာ်ဃာ်အီၤ even if the parents had to suffer. လၢ မိၢ်ပၢ်သ့ၣ်တဖၣ်မ့ၢ်ဘၣ်တူၢ်ဘၣ်တၢ်နာ်က့န့ၣ် They looked at the words of the law like lawyers. အဝဲသ့ၣ်တဖၣ်နီၤ ကွၢ်ဝဲဒၣ် အဝဲတၢ်ကတိၤသ့ၣ်တဖၣ်အံၤနီၤ ဒ်အမ့ၢ်ဝဲဒၣ်လၢ ပှၤဝဲတခါန့ၣ်န့ၣ်နီၤ ပီၣ်ရီအသိးန့ၣ်မး. So they forgot the purpose of the law. အဝဲသ့ၣ်တဖၣ်နီၤ သးပ့ၤနီၣ်ကွံာ်ဝဲဒၣ်နီၤနီၤ တၢ်သိၣ် တၢ်ဘျၢနီၤ မ့ၢ်ဝဲဒၣ် သးပ့ၤနီၣ်ကွံာ်ဝဲဒၣ်တၢ်သိၣ်တၢ်သီအတၢ်တိာ်မး. They would not let the son revoke his foolish oath. အဝဲသ့ၣ်တဖၣ်နီၤ တမၢဝဲဒၣ်လၢ အဖိခွါတဂၤန့ၣ်နီၤ ကမၤဟးဂီၤကွံာ်ဝဲဒၣ်နီၤ အတၢ်ဆိၣ်လီၤအသးလၢအတဂိာ်တသီၣ်ခါန့ၣ်ဘၣ်. The rabbis would not let the son obey the fifth commandment. ကဲဝဲဒၣ်သရၣ်န့ၣ်နီၤ တမၢဝဲဒၣ်အဖိသ့ၣ်တဖၣ်န့ၣ်နီၤ ဒိကနၣ်ဝဲဒၣ် တၢ်မၤလိာ်ယဲၢ်ဘီတဘီနီၤ လၢအမ့ၢ်ဝဲဒၣ် ယူးယီၣ်နမိၢ်နပၢ်န့ၣ်ဘၣ်. And take care of his parents. လၢကဘၣ်အံးထွဲကွၢ်ထွဲဝဲဒၣ်မိၢ်အပၢ်န့ၣ် အဝဲအသရၣ်န့ၣ်တမၢအီၤဘၣ်. This teaching became part of the Jewish tradition. တၢ်သိၣ်တၢ်သီဝဲန့ၣ်နီၤ မ့ၢ်ဝဲဒၣ် တၢ်လၢအဟဲကဲထီၣ်က့ၤဝဲဒၣ်လၢပှၤယူဒၤဖိအတၢ်လုၢ်တၢ်လၢ်မး. Perhaps the rabbis should have spent their time teaching the people never to make wicked oaths. မ့မ့ၢ်တခီန့ၣ်နီၤ, အသရၣ်သမါသ့ၣ်တဖၣ်န့ၣ် အကြၢးသိၣ်လိသီလိဝဲဒၣ်ပှၤဂီၢ်မုၢ်နီၤ, လၢအဝဲသ့ၣ်တဖၣ်သုတအိၣ်ဝဲဒၣ်ဒီးတၢ်ဆိၣ်လီၤသးလၢအအၢအသီနီၤ, လၢတအိၣ်တသီဘၣ်န့ၣ်တဂ့ၤ. This is what happens when the things that people do become more important than God's word. တၢ်ဝဲန့ၣ်နီၤ မ့ၢ်ဝဲဒၣ်တၢ်မၤအသးသ့ၣ်တဖၣ်နီၤ, ဖဲလၢပှၤမ့ၢ်မၤဝဲဒၣ်တၢ်တမံၤမံၤနီၤ, လၢအမ့ၢ်ဝဲဒၣ်တၢ်လုၢ်တၢ်လၢ်လၢအရ့ဒိၣ်န့ၢ်ဝဲဒၣ်ဒ်လၢကစၢ်ယွၤကလုၢ်ကထါန့ၣ်. Traditions can take over our churches as well. တၢ်လုၢ်တၢ်လၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်ဟံးန့ၢ်ဝဲဒၣ် တၢ်လီၢ်လၢပတၢ်အိၣ်ဖှိၣ်ပူၤသ့ဝဲဒၣ်န့ၣ်လီၤ. Churches can often find themselves following tradition instead of God's word. တၢ်အိၣ်ဖှိၣ်သ့ၣ်တဖၣ်နီၤ အဝဲညီနုၢ်န့ၣ်နီၤ အဝဲဟံးထီၣ်ဝဲဒၣ်နီၤ ပိာ်ထွဲဝဲဒၣ်တၢ်လုၢ်တၢ်လၢ်သ့ၣ်တဖၣ်အခံနီၤ လၢတၢ်ပိာ်ထွဲဒၣ်ကစၢ်ယွၤအကလုၢ်ကထါလီၤမး. Perhaps some of you remember Ulrich Zwingli. ဘၣ်သ့ၣ်သ့ၣ်လၢနီၤ သုဝဲတနီၤသုကသ့ၣ်နီၣ်ထီၣ်ဝဲဒၣ်နီၤ လၢအဝဲ Zwingli အဂ့ၢ်မး. The man who brought the Swiss churches back to the Bible. ပှၤလၢအဟဲက့ၤဒုးအိၣ်ထီၣ်က့ၤဝဲဒၣ်ပှၤ Switzerland တၢ်အိၣ်ဖှိၣ်သ့ၣ်တဖၣ်လၢဟဲက့ၤကဒါက့ၤဝဲဒၣ်လၢလံာ်စီဆှံ. He lived at a time when the church burdened the people with many traditions and rules. အဝဲအိၣ်ဝဲဒၣ်လၢစိၤဆၢကတီၢ်ဖဲလၢနီၤ တၢ်အိၣ်ဖှိၣ်နီၤ အဝဲဒၣ်ဟ့ၣ်ထီၣ်ဝဲဒၣ်တၢ်ဝံဃၢလၢပှၤဂီၢ်မုၢ်အဂီၢ်လၢ အကပိာ်ထွဲဝဲဒၣ် တၢ်လုၢ်တၢ်လၢ်သ့ၣ်တဖၣ် ဒ်အမ့ၢ်ဝဲဒၣ်တၢ်ဘျၢသ့ၣ်တဖၣ်မး. For instance, people were not allowed to eat meat on certain days leading up to Easter. အဒိနီၤ ပှၤဂီၢ်မုၢ်နီၤ အဝဲသ့ၣ်တဖၣ် တၢ်တယာ်ကွဲးလၢတအီၣ်ဝဲဒၣ် တဘၣ်အီၣ်ဝဲဒၣ်နီၤ တၢ်ညၣ်ဘၣ်နီၤ ဖဲလၢတချုးဒံးလၢအဝဲတခါန့ၣ် Easter အဆၢကတီၢ်မး ခရံာ်ဂဲၤဆၢထၢၣ်သမူထီၣ်အဆၢကတီၢ်န့ၣ်. Zwingli's friends broke that rule. Zwingli အတံၤသကိးသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်မၤဟးဂီၤဝဲဒၣ်တၢ်ဘျၢဝဲန့ၣ်မး. They broke that rule because it was not in the Bible. အဝဲသ့ၣ်တဖၣ်မၤဟးဂီၤဝဲဒၣ်တၢ်ဘျၢဝဲန့ၣ်မ့ၢ်လၢ တၢ်ဘျၢဝဲန့ၣ်တအိၣ်ဝဲဒၣ်လၢလံာ်စီဆှံပူၤဘၣ်မး. And the Roman Catholic Church is still a church where tradition is very important. ပှၤ Roman Catholic တၢ်အိၣ်ဖှိၣ်သ့ၣ်တဖၣ်နီၤ အဝဲသ့ၣ်တဖၣ် တၢ်လုၢ်တၢ်လၢ်န့ၣ်နီၤ မ့ၢ်ဝဲဒၣ်တၢ်လၢအရ့ဒိၣ်ဝဲဒၣ်ဒိၣ်မးဒံးမး. It's as important as the Bible. အတၢ်လုၢ်တၢ်လၢ်န့ၣ်နီၤ ရ့ဒိၣ်ဝဲဒၣ်ဒ်သိးလံာ်စီဆှံအသိး. But other churches also do the same thing. ဘၣ်ဆၣ်ဒီးတၢ်အိၣ်ဖှိၣ်လၢအဂုၤအဂၤသ့ၣ်တဖၣ်န့ၣ်နီၤ မၤတၢ်တမံၤဃီစ့ၢ်ကီးလီၤ. They adopt traditions and make them as important as the Bible. အဝဲသ့ၣ်တဖၣ်နီၤ ဟံးန့ၢ်ဝဲဒၣ်တၢ်လုၢ်တၢ်လၢ်သ့ၣ်တဖၣ်နီၤ ဘၣ်န့ၣ်နီၤ ဒုးကဲထီၣ်ဝဲဒၣ်လၢ တၢ်လုၢ်တၢ်လၢ်သ့ၣ်တဖၣ်န့ၣ် အရ့ဒိၣ်ဝဲဒၣ်ဒ်သိးလံာ်စီဆှံအသိး. What about us? လၢပဝဲသ့ၣ်တဖၣ်ခီမး. Do we try to follow the Bible? ပဂုာ်ကျဲးစၢးပိာ်ထွဲဝဲဒၣ်လံာ်စီဆှံန့ၣ်ဧါ. Or are we happy to follow tradition and ignore the Bible? မ့တမ့ၢ်ခီန့ၣ်နီၤ ပသးခုဝဲဒၣ်လၢပပိာ်ထွဲဝဲဒၣ် တၢ်လုၢ်တၢ်လၢ်အခံဒီး ပကွၢ်ကပာ်က့ၤဝဲဒၣ်လံာ်စီဆှံန့ၣ်ဧါ. Our answer to that question will affect how we worship. ပတၢ်စံးဆၢနီၤ လၢတၢ်သံကွၢ်ဝဲန့ၣ်နီၤ ကမ့ၢ်ဝဲဒၣ်တၢ်လၢအဘၣ်ဒိဘၣ်ဒွးဝဲဒၣ်လၢ ပဘူၣ်ထီၣ်ဘါထီၣ်ကစၢ်ယွၤဒ်လဲၣ်န့ၣ်လီၤ. How should we have preaching in our churches? ပကြၢးအိၣ်ဝဲဒၣ်ဒီးတၢ်စံၣ်တဲၤတဲလီၤလၢပတၢ်အိၣ်ဖှိၣ်သ့ၣ်တဖၣ်အပူၤန့ၣ်ဒ်လဲၣ်. The mature Christian will say, ပှၤခရံာ်ဖိလၢအဒိၣ်တုာ်ခိၣ်ပှဲၤတဂၤန့ၣ် ကစံးဝဲဒၣ် The Bible says that the church must proclaim to everyone that there is salvation in Jesus' name. လံာ်စီဆှံစံးဝဲဒၣ်လၢ တၢ်အိၣ်ဖှိၣ်ကဘၣ်စံၣ်တဲၤတဲလီၤဝဲဒၣ် ဆူပှၤကိးဂၤဒဲးလၢ တၢ်အုၣ်က့ၤခီၣ်က့ၤန့ၣ်အိၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အမံၤအပူၤလီၤ. We must have preaching that tells everyone about their sin and misery. ပကဘၣ်အိၣ်ဝဲဒၣ်ဒီးတၢ်စံၣ်တဲၤတဲလီၤလၢအတဲဘၣ်ပှၤကိးဂၤဒဲးလၢအတၢ်ဒဲးဘးဒီးအတၢ်ဖှီၣ်တၢ်ယာ်န့ၣ်လီၤ. We must be taught what the Holy Spirit says to us in the Bible. ပကဘၣ်တၢ်သိၣ်လိပှၤလၢ သးစီဆှံသိၣ်လိပှၤလၢလံာ်စီဆှံအပူၤန့ၣ်လီၤ. But the person who follows tradition will say, ဘၣ်ဆၣ်ဒီးနီၤ ပှၤတဂၤလၢအပိာ်ထွဲဝဲဒၣ်တၢ်လုၢ်တၢ်လၢ်အခံန့ၣ် ကစံးဝဲဒၣ် We have always had someone come up to the front of the church and talk to us. ထီဘိန့ၣ် ပအိၣ်ဝဲဒၣ်ဒီးပှၤတဂၤနီၤ လၢအဟဲဝဲဒၣ် လဲၤထီၣ်ဝဲဒၣ်လၢ တၢ်မဲာ်ညါန့ၣ်နီၤ, လၢတၢ်အိၣ်ဖှိၣ်တၢ်မဲာ်ညါန့ၣ်နီၤ ဘျီဝဲဒၣ်ဟဲတဲဒၣ်ဒီးပှၤမး. We must continue to do this. ပကဘၣ်ဆဲးမၤဝဲဒၣ်တၢ်ဝဲအံၤလီၤ. Preaching used to make me feel happy. တၢ်စဲတဲလီၤနီၤ, အဝဲ ဒုးသးခုယၤမၤ ဒ်သိးလၢ ဟ့ၣ်ယၤတၢ်တူၢ်ဘၣ်လၢယသးခု. So I want a preacher who makes me feel good. အဃိန့ၣ် ယအဲၣ်ဒိးဝဲဒၣ်နီၤ ပှၤစံၣ်ဲၤတဲလီၤတၢ်လၢ အဟ့ၣ်ယၤနီၤ တၢ်တူၢ်ဘၣ်လၢအမုာ်မး. Such a person is happy if a person comes up and tells a nice story. ပှၤဒ်န့ၣ်အသိးတဂၤန့ၣ်နီၤ အသးခုဝဲဒၣ်လၢ ပှၤတဂၤမ့ၢ်ဟဲထီၣ်ဝဲဒၣ်လၢတၢ်မဲာ်ညါဘျီဒီး တဲပၠးအီၤလၢနီၤ တၢ်ဃဲၤပူလၢအမုာ်ဧါ. Even if it's not from the Bible. အတၢ်မ့ၢ်တအိၣ်လၢလံာ်စီဆှံအပူၤဒၣ်လဲာ်န့ၣ်. To this person, it only has to feel like preaching. လၢပှၤတဂၤအံၤအဂီၢ်န့ၣ်နီၤ ပှၤမ့ၢ်လဲၤထီၣ်တဲတၢ်န့ၣ်နီၤ ဘၣ်လီၤမး, အဝဲအတၢ်ကလီကၤန့ၢ်အီၤလၢ အဝဲတၢ်စံၣ်ဲၤတဲလီၤလီၤမး. What about singing? မ့မ့ၢ်လၢတၢ်သးဝံၣ်ခီမး. The mature Christian will say, ပှၤခရံာ်ဖိလၢအဒိၣ်တုာ်ခိၣ်ပှဲၤတဂၤန့ၣ် ကစံးဝဲဒၣ်, We should obey the command to sing psalms, hymns, and spiritual songs. ပကဘၣ်ဒိကနၣ်ဝဲဒၣ်တၢ်မၤလိာ်လၢပကဘၣ်သးဝံၣ်ဝဲဒၣ်ထါစံးထီၣ်ပတြၢၤ, ထါသးဝံၣ်ဒီး ကဲဝဲဒၣ်လၢအဝဲတခါန့ၣ် သးအတၢ်သးဝံၣ်မးနီၤ, သးအတၢ်သးဝံၣ်သ့ၣ်တဖၣ်. We must praise God. ပကဘၣ်စံးထီၣ်ပတြၢၤကစၢ်ယွၤ. We must show our thanks to him in singing. ပကဘၣ်စံးဘျုးဝဲဒၣ်, ပကဘၣ်ဟ့ၣ်ထီၣ်ဝဲဒၣ်နီၤ တၢ်စံးဘျုးလၢကစၢ်ယွၤအအိၣ်လၢပတၢ်သူၣ်ဝံၣ်သးဆၢအပူၤန့ၣ်လီၤ. The traditional person says, ကဲဝဲဒၣ်လၢပှၤမၤတၢ်လုၢ်တၢ်လၢ်တဂၤန့ၣ်ကစံးဝဲဒၣ်, We have always had music in our church. ထီဘိန့ၣ်ပအိၣ်ဝဲဒၣ်ဒီးတၢ်သူၣ်ဝံၣ်သးဆၢလၢပတၢ်အိၣ်ဖှိၣ်အပူၤမး. We should continue to have music in our church. ပကြၢးဆဲးအိၣ်ဝဲဒၣ်ဒီးတၢ်သူၣ်ဝံၣ်သးဆၢလၢပတၢ်အိၣ်ဖှိၣ်အပူၤ. We must have people play instruments. ပကဘၣ်အိၣ်ဝဲဒၣ်ဒီးပှၤသ့ၣ်တဖၣ်လၢ အဒ့ဝဲဒၣ်တၢ်ဒ့တၢ်အူအပီအလီသ့ၣ်တဖၣ်. We must have music that people can enjoy. ပကဘၣ်အိၣ်ဝဲဒၣ်ဒီးတၢ်သူၣ်ဝံၣ်သးဆၢလၢပှၤဂီၢ်မုၢ် အတၢ်ဘၣ်အီၤကမုာ်ကမုာ်လၤသးခုဝဲဒၣ်. Such a person does not focus on praising God. ပှၤဒ်န့ၣ်အသိးတဂၤန့ၣ်နီၤ အဝဲတကွၢ်ထီၣ်ဝဲဒၣ်လၢ အကစံးထီၣ်ပတြၢၤကစၢ်ယွၤဘၣ်. But entertainment. ဘၣ်ဆၣ်ဒီးမ့မ့ၢ်တခီန့ၣ်နီၤ လၢ မ့ၢ်ဝဲဒၣ်လၢတၢ်ဒုးသူၣ်ဖှံသးညီအီၤလီၤမး. What is important to us? တၢ်လၢအရ့ဒိၣ်လၢပဂီၢ်န့ၣ်မ့ၢ်တၢ်မနုၤလဲၣ်. Is it important that we keep doing what we did in the past? တၢ်ရ့ဒိၣ်ဝဲဒၣ်လၢနီၤ တၢ်လၢပမၤန့ၣ်နီၤ ပကဆဲးမၤအီၤဒ်ပမၤလၢအပူၤကွံာ်အသိးန့ၣ်ဧါ. I hope and pray that you will desire to follow Christ above all. ယမုၢ်လၢ်ဒီးယဘါထုကဖၣ်ဝဲဒၣ်လၢနီၤ နကအိၣ်ဝဲဒၣ်ဒီးတၢ်မိၣ်န့ၢ်သးလီလၢနကပိာ်ဝဲဒၣ်ကစၢ်ယ့ၣ်ၡူးခရံာ်အခံနီၤ လၢတၢ်ခဲလၢာ်ခဲဆ့အဖီခိၣ်န့ၣ်လီၤ. I pray that you will forsake all things to follow Christ. ယဘါထုကဖၣ်ဝဲဒၣ်လၢနီၤ နကလဲၤသဒၣ်ကွံာ်ဝဲဒၣ်တၢ်ခဲလၢာ်ခဲဆ့ လၢနကပိာ်ဝဲဒၣ်ခရံာ်အခံန့ၣ်လီၤ. Including traditions that do not please God. ပာ်ဃုာ်ဝဲဒၣ်ဒီးနီၤ တၢ်လုၢ်တၢ်လၢ်သ့ၣ်တဖၣ်လၢအတမၤသးခုဝဲဒၣ်ကစၢ်ယွၤန့ၣ်. Some traditions can separate us from God. တၢ်လုၢ်တၢ်လၢ်တနီၤနီၤန့ၣ်နီၤ မ့ၢ်တၢ်လၢအမၤလီၤဖးကွံာ်ပှၤဒီးယွၤသ့ဝဲဒၣ်န့ၣ်လီၤ. As Christians, we should always be asking questions like, ဒ်ပမ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ်အသိးနီၤ ထီဘိန့ၣ် ပကြၢးသံကွၢ်ဝဲဒၣ်တၢ်သံကွၢ်သ့ၣ်တဖၣ်ဒ်အံၤ, Why do we do what we do? ဘၣ်မနုၤလၢပမၤတၢ်လၢပမၤအံၤန့ၣ်လဲၣ်. Are we truly bringing glory to God, or are we only following a tradition? ပမ့ၢ်ပှၤသ့ၣ်တဖၣ်လၢဟဲစိာ်ဝဲဒၣ်တၢ်လၤတၢ်ကပီၤဆူကစၢ်ယွၤအအိၣ်နီၢ်နီၢ်ဧါ, မ့မ့ၢ်တခီန့ၣ်နီၤ ပပိာ်ထွဲဝဲဒၣ်တၢ်လုၢ်တၢ်လၢ်အခံန့ၣ်လီၤဧါ. How can we serve Christ better? ပကမၤဝဲဒၣ်ခရံာ်အတၢ်မၤအဂ့ၤဒိၣ်ထီၣ်ကသ့ဝဲဒၣ်ဒ်လဲၣ်. When Jesus quotes Isaiah, ဖဲလၢကစၢ်ယ့ၣ်ၡူးခရံာ်က့ၤတဲက့ၤဝဲဒၣ်ဝံယၡါယၤအတၢ်ကတိၤန့ၣ်, he shows us what's most important. အဝဲဒၣ်ဒုးနဲၣ်ပှၤလၢတၢ်လၢအရ့ဒိၣ်ဝဲဒၣ်တက့ၢ်န့ၣ်လီၤ. Isaiah says, Their hearts are far from me. ဝံယၡါယၤစံးဝဲဒၣ် အဝဲသ့ၣ်တဖၣ်န့ၣ် အသးန့ၣ်ယံၤဝဲဒၣ်ဒီးယၤဒိၣ်မး. This means that our hearts should be close to Jesus Christ. တၢ်ဝဲန့ၣ်အခီပညီမ့ၢ်ဝဲဒၣ်လၢနီၤ ပသးသ့ၣ်တဖၣ်န့ၣ်နီၤ ကြၢးအိၣ်ဘူးဝဲဒၣ်ဒီးကစၢ်ယ့ၣ်ၡူးခရံာ်န့ၣ်လီၤ. If I were to sum up tonight's teaching, I would say this. ယမ့ၢ်တဲဖှိၣ်က့ၤဝဲဒၣ်နီၤ တနၤညါအံၤတၢ်သိၣ်လိန့ၣ် ယကတဲဝဲဒၣ်ဒ်အံၤ, Our hearts must be close to Jesus Christ. ပသးန့ၣ်နီၤ ကဘၣ်ဘူးဝဲဒၣ်ဒီးကစၢ်ယ့ၣ်ၡူးခရံာ်န့ၣ်လီၤ. Our hearts must be closer to Jesus Christ than to our traditions that we love. ပသးန့ၣ်နီၤ ကဘၣ်ဘူးဝဲဒၣ်ဒီးကစၢ်ယ့ၣ်ၡူးခရံာ်နီၤ, ပသးန့ၣ်ကဘၣ်ဘူးဝဲဒၣ်ဒိၣ်ဒီးကစၢ်ယ့ၣ်ၡူးခရံာ်နီၤ, ဘူးဒိၣ်န့ၢ်ဝဲဒၣ်ဒီး တၢ်လုၢ်တၢ်လၢ်သ့ၣ်တဖၣ်လၢပအဲၣ်အီၤမး. And if our traditions are not leading us to Jesus Christ, ပတၢ်လုၢ်တၢ်လၢ်သ့ၣ်တဖၣ်လၢအမၢတဆှၢပှၤဆူကစၢ်ယ့ၣ်ၡူးခရံာ်အအိၣ်န့ၣ်, but away from Jesus, မ့မ့ၢ်တခီန့ၣ်နီၤ ပာ်ယံၤကွံာ်ပှၤဒီးကစၢ်ယ့ၣ်ၡူးခရံာ်န့ၣ်, then our traditions have to be taken away. ဒီးပတၢ်လၢတၢ်န့ၣ်အဃိနီၤ ပတၢ်လုၢ်တၢ်လၢ်သ့ၣ်တဖၣ်န့ၣ်နီၤ ကဘၣ်တၢ်ပာ်ကွံာ်အီၤမး. So may you be a follower of Jesus Christ. မ်နကမ့ၢ်ဝဲဒၣ်ပှၤပိာ်ခရံာ်အခံတဂၤ, and not a slave to tradition. ဒီးမ်နသုတမ့ၢ်တၢ်လုၢ်တၢ်လၢ်အကုၢ်န့ၣ်တဂ့ၤ.